ဒီးတနွံဘၣ်တနွံ ပချုးန့ၢ်စ့ၢ်ကီးနွံဖးဖီ တၢ်ဘူၣ်တၢ်ဘါဒ်အသိးဒီး စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ခဲအံၤ ပကစးထီၣ်သကိးပတၢ်ဘူၣ်တၢ်ဘါအဆိန့ၣ် ပကရူၢ်သကိးဝဲဒၣ် ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီးကွဲမုာ်ဘၣ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုဘူၣ်သးဆူသုလီၤ. ဃ့ယွၤတၢ်ဆိၣ်ဂ့ၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. စးထီၣ်လၢဂီၤပတုၤလၢဟါခဲအံၤဆၢကတီၢ်, ကစၢ်အဲၣ်ဘၣ်ပှၤ, ကစၢ်ဆိၣ်ဂ့ၤဘၣ်ပှၤ, ကစၢ်အံးထွဲကွၢ်ထွဲပှၤ, ဒီးပဟဲဘူၣ်သကိးဘါသကိးဘၣ်တၢ်, ချုးန့ၢ်စ့ၢ်ကီးနွံဖးဖီ တၢ်ဘူၣ်တၢ်ဘါတနွံဘၣ်တနွံအဃိသတးဒီး စံးဘျုးဘၣ်ပၢ်သးဘိယွၤဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်စံးထီၣ်ပတြၢၤတၢ်မၤလၤမၤကပီၤထီဘိတဘိဃီန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဒီးတၢ်ဘူၣ်တၢ်ဘါတဘျီညါအံၤန့ၣ် ပလၢပပုၢ်ဒ့မုၣ်သရၣ်မုၣ်လၢ ကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဟဲလီၤအိၣ်ဒီးအီၤဆိၣ်ဂ့ၤဘၣ်အီၤဒီးပညါလၢကဃ့သကွံာ်ညါဘၣ်လၢတၢ်ထုကဖၣ်လၢပှဲၤမ့ၢ်ဂ့ၤ, ဒ်န့ၣ်အသိး တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့ကလဲၤသးဂ့ၤဘၣ်ကသ့အီၤပၢ်ယွၤဧၢ, ပာ်လီၤသးလၢစုပူၤန့ၣ်လီၤ. ဒ်န့ၣ်အသိး မ့ၣ်အူစဲးဖီကၤသ့ၣ်တဖၣ်မ့ၢ်ဂ့ၤ, ဒီး line connection တၢ်ခဲလၢာ်ခဲဆ့ကလဲၤသးဂ့ၤဘၣ်ကသ့အဂီၢ် ပာ်လီၤသးလၢကစၢ်စုပူၤ, န့ၣ်အသိးပဝဲလၢယွၤအပှၤဂီၢ်မုၢ်သ့ၣ်တဖၣ် ဟဲဘူၣ်သကိးဘါသကိးတၢ်, ဒီးဟဲသုးဘူးသးလၢကစၢ်ခီၣ်ထံးလၢသရိာ်စိမိၤပူၤ, ကိးဒံကိးနီၢ်ဂၤဒဲးမ့ၢ်ဂ့ၤ, န့ၣ်အသိး ဒီပုၢ်ဒီဝဲၢ်တနီၤလၢဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲးသ့ၣ်တဖၣ်, လၢ YouTube မ့ၢ်ဂ့ၤ, လၢ Facebook Live သ့ၣ်တဖၣ်မ့ၢ်ဂ့ၤ, လၢ Zoom သ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, ဆိၣ်ဒီးမၤစၢၤလၢ်ဘၣ်န့ၣ်တက့ၢ်. ပၢ်ယွၤဧၢ, ပတၢ်ဘူၣ်တၢ်ဘါအံၤ ပာ်လီၤသးလၢစုပူၤလီၤ. ဟဲလီၤအိၣ်ဒီးပှၤန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိးဝဲဒၣ် ထါအသီန့ၣ် 308, ထါအသီ 308, ယ့ၣ်ၡူးမ့ၢ်လၢာ်ဂၢၢ် အိၣ်ဝဲဒၣ်သၢဆၢန့ၣ်လီၤ. စံးဘျုးဘၣ်ကဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤပကလဲၤဆူတၢ်ကစီၣ်ဆၢကတီၢ်န့ၣ်လီၤ. ဒ်ပပုၢ်ဒ့မုၣ်သရၣ်မုၣ် လၢကဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါဃုထၢပာ်ဝဲဒၣ် လံာ်စီဆှံခံတီၤ ဖျါဖဲ တတီၤန့ၣ် ဖျါဖဲ 5 မိၤၡ့ အဆၢဒိၣ် 31 အဆၢဖိ 8, 5 မိၤၡ့ အဆၢဒိၣ် 31 အဆၢဖိ 8, ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. ခံတီၤတတီၤန့ၣ် ဖျါဖဲ မးသဲအဆၢဒိၣ် 28 အဆၢဖိ 20, မးသဲအဆၢဒိၣ် 28 အဆၢဖိ 20. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. ခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ် အဲၣ်စၢ်ဘျုးမူန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢဟါဒီကတီၢ်ဒီးနၤညါအံၤ ဒိးန့ၢ်ဘၣ်ယဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢ ကဘၣ်စံးကတိၤယဲဒၣ်ကစၢ်ယွၤအကလုၢ်ကထါအဃိသတးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီး အညါသရၣ်မုၣ်အနီၢ်ကစၢ်ဒၣ်ဝဲလၢဟ့ၣ်ယၤတၢ်ဆၢကတီၢ်လၢတဟါညါအံၤ, ဒီးစံးဘျုးဘၣ်စ့ၢ်ကီး မိၢ်ပၢ်ဒီပုၢ်ဝဲၢ် သရၣ်သမါတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးလၢတဟါဒီကတီၢ်ဒီးနၤညါအံၤန့ၣ် လၢကစၢ်ယွၤအကလုၢ်ကထါအဂီၢ်န့ၣ် နီၢ်ကစၢ်ဒၣ်ယဲဃုထၢဝဲဒၣ်လံာ်စီဆှံခံတီၤ, ဒ်မ့ၢ်ကပသရၣ်မုၣ်နီၢ်ကစၢ်ဒၣ်ဝဲဖးဖျါထီၣ်ဝဲဒၣ်အသိး, ဒီးလၢလံာ်စီဆှံခံတီၤအံၤအဖီခိၣ်န့ၣ်ဒီး နီၢ်ကစၢ်ဒၣ်ယဲပာ်လီၤယဲဒၣ် တၢ်ဂ့ၢ်အခိၣ်တီလၢမ့ၢ်ဝဲဒၣ် သူၣ်လီၤတၢ်အိၣ်မူလၢယွၤတၢ်အၢၣ်လီၤအီလီၤ, သူၣ်လီၤတၢ်အိၣ်မူလၢယွၤတၢ်အၢၣ်လီၤအီလီၤ. ပမ့ၢ်ဘၣ်ကွၢ်ပအိၣ်မူဝဲဒၣ်လၢမုၢ်မဆါတနံၤအံၤ လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်န့ၣ်ဒီး တၢ်အိၣ်သးတၢ်မၤအသးသ့ၣ်တဖၣ်အဖီခိၣ်န့ၣ် တၢ်လၢပကဘၣ်လဲၤခီဖျိဒီးတၢ်လၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် ဒ်ပမ့ၢ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ်ဒီး တဘျီတခီၣ် ပသးပ့ၤနီၣ်ဘၣ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤ တၢ်ဒီးပှၤသ့ၣ်တဖၣ်သ့ဝဲဒၣ်န့ၣ်လီၤ. ဒီး ကစၢ်ယွၤန့ၣ်မ့ၢ်ကစၢ်လၢအကလုၢ်တီ, ဒီးအတၢ်အၢၣ်လီၤအီလီၤသ့ၣ်တဖၣ်စ့ၢ်ကီးန့ၣ်ဒီး အိၣ်ဒီးပှၤတုၤမုၢ်မဆါတနံၤအံၤန့ၣ် ပကဘၣ်သ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. ဒီးပမ့ၢ်ဘၣ်ကွၢ်ဝဲဒၣ်လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ်ဒီး ပကထံၣ်ဘၣ်ဝဲဒၣ် ကစၢ်ယွၤအၢၣ်လီၤအီလီၤတၢ်ဒီးအပှၤဂီၢ်မုၢ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးကစၢ်ယွၤအၢၣ်လီၤအီလီၤတၢ်ဒီးအခ့အပှၤလိၤသ့ၣ်တဖၣ်, ယွၤပှၤဃုထၢသ့ၣ်တဖၣ် အဘျီတဖၣ်အဘျီလီၤ. ဒီးအတၢ်အၢၣ်လီၤအီလီၤသ့ၣ်တဖၣ်န့ၣ်ဒီး တမ့ၢ်တၢ်လၢအိၣ်တ့ၢ်လၢစိၤဆၢကတီၢ်ဖဲန့ၣ်ဘၣ်. ဒီးတုၤလၢမုၢ်မဆါတနံၤအံၤဒၣ်လဲာ်န့ၣ်ဒီး ယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ် အိၣ်ဒံးဝဲဒၣ်အဖၢမုၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး နၣ်ရံၣ်ဒီးကတီၢ်ဒီးနၣ်ရံၣ်ခဲအံၤန့ၣ် တၢ်ဂ့ၢ်ဖိလၢပကဒုးသ့ၣ်နီၣ်ထီၣ်လိာ်သကိးပသးလၢမ့ၢ်ဝဲဒၣ် သူၣ်လီၤတၢ်အိၣ်မူလၢယွၤတၢ်အၢၣ်လီၤအီလီၤအံၤအဖီခိၣ်န့ၣ် ပကမၤလိသကိး ဒီးပကဒုးသ့ၣ်နီၣ်ထီၣ်လိာ်သကိးပသးလၢ ကစၢ်ယွၤတၢ်အၢၣ်လီၤအီလီၤအါထံၣ်အကျါန့ၣ်ဒီး ခံထံၣ်ဒ်လာ်အံၤအသိးစ့ၢ်ကီးန့ၣ်လီၤ. ဒီးယွၤအတၢ်အၢၣ်လီၤအီလီၤတၢတထံၣ်လၢအအိၣ်ဒီးပှၤတုၤမုၢ်မဆါတနံၤန့ၣ်မ့ၢ်ဝဲဒၣ် ယတလဲၤသဒၣ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. ပမ့ၢ်ကွၢ်ဝဲဒၣ်လၢလံာ်ယဲၢ်မိၤၡ့အဆၢဒိၣ် 31 အဆၢဖိ 6 န့ၣ်ဒီး စံးဘၣ်ပှၤလၢ ပာ်ဆူၣ်နသးဒီးတံၤတဟီၣ်တက့ၢ်. ဘၣ်ယိၣ်တၢ်တဂ့ၤ, ဒီးပျံၤအီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်မ့ၢ်ပှၤလၢအလဲၤတၢ်ဒီးနၤ, တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. လံာ်စီဆှံတတီၤအံၤန့ၣ်ဒီး မ့ၢ်ဝဲဒၣ် ဖဲလၢကစၢ်ယွၤ ကိးထီၣ်ဝဲဒၣ်စီၤမိၤၡ့လၢကလဲၤထုးထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးအဝဲဃုထၢဝဲဒၣ်စီၤမိၤၡ့, ဒီးစီၤမိၤၡ့နီၢ်ကစၢ်ဒၣ်ဝဲစ့ၢ်ကီး ကဲခိၣ်ကဲနၢ်ဒီးဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢ တၢ်ဟဲက့ၤထွါထီၣ်လၢကီၢ်အဲၤကူပတူးပူၤ, ဒီးလၢတၢ်ဟးဝ့ၤဝီၤလၢ ပှၢ်မုၢ်ကနၢအပူၤလၢအနံၣ်တဖၣ်အနံၣ်အကတီၢ်ပူၤန့ၣ်ဒီး ကစၢ်ယွၤဆှၢအဝဲသ့ၣ်တဖၣ်တဆီဘၣ်တဆီ, ဒီးတုၤလၢအဝဲသ့ၣ်ကတုၤလၢကီၢ်တၢ်စံးပာ်အဆၢကတီၢ်န့ၣ်ဒီး ဖဲန့ၣ်ဆၢကတီၢ် စီၤမိၤၡ့နီၢ်ကစၢ်ဒၣ်ဝဲ အဝဲအသးပှၢ်ထီၣ်လံ, ဒီးအဝဲကဆှၢဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ် တသ့လၢၤဘၣ်အဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢ အဝဲကတိၤတၢ်ဒီးပှၤဂီၢ်မုၢ်သ့ၣ်တဖၣ်လၢ ကစၢ်ယွၤတဲဝဲဒၣ်ပှၤဂီၢ်မုၢ်သ့ၣ်တဖၣ် လၢသုတဘၣ်ယိၣ်တၢ်တဂ့ၤ, ဒီးအဝဲတလဲၤသဒၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်ဘၣ်န့ၣ် ကစၢ်ယွၤကတိၤတၢ်ဒီးပှၤအံၣ်စရ့လးဖိသ့ၣ်တဖၣ်ခီဖျိစီၤမိၤၡ့စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ်ဖဲန့ၣ်ဆၢကတီၢ်န့ၣ် စီၤမိၤၡ့ ဖဲလၢစီၤမိၤၡ့အဝဲကလဲၤဃုာ်တၢ်ဒီး ကဆှၢဝဲဒၣ်ပှၤဂီၢ်မုၢ်သ့ၣ်တဖၣ်တသ့လၢၤဘၣ်အဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ယွၤန့ၣ် အဝဲတလဲၤသဒၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်ဘၣ်, တပာ်တ့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်တဖှံတပှၢ်ဘၣ်န့ၣ် ပကထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒ်သိးပှၤအံၣ်စရ့လးဖိသ့ၣ်တဖၣ်အသုတဘၣ်ယိၣ်တၢ်တဂ့ၤအဂီၢ်န့ၣ် ကစၢ်ယွၤတဲဘၣ်ဝဲဒၣ် အဝဲသ့ၣ်လီၤတံၢ်လီၤဆဲး လၢဘၣ်ယိၣ်တၢ်တဂ့ၤ ပျံၤတၢ်တဂ့ၤ, ယတလဲၤသဒၣ်သုဘၣ်န့ၣ်လီၤ. ဒီးစီၤမိၤၡ့မၤလိာ်စ့ၢ်ကီးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢတၢ်ကတိၤတဖၣ်အံၤဝံၤအဆၢကတီၢ်န့ၣ် အဝဲကိးန့ၢ်ဝဲဒၣ်စီၤယိၤၡူ, ဒီးစံးဘၣ်ဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်အမဲာ်ညါလၢ ကစၢ်ယွၤတလဲၤသဒၣ်အီၤဘၣ်အဂ့ၢ်န့ၣ်လီၤ. ဒ်ပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူအသိးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးန့ၣ်ဒီး ဖဲလၢပအိၣ်မူဝဲဒၣ်လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်အဆၢကတီၢ်န့ၣ် ပှၤလၢပအဲၣ်အီၤသ့ၣ်တဖၣ် ဒီးပခိၣ်ပနၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ် မၤစၢၤပှၤ ဒီးတီခိၣ်ရိၣ်မဲပှၤကသ့ဒၣ်လၢအဝဲသ့ၣ်အိၣ်မူအဆၢကတီၢ်လီၤ. ဘၣ်ဆၣ်သနာ်က့ ဖဲလၢအဝဲသ့ၣ်မ့ၢ်တအိၣ်လၢၤအဆၢကတီၢ်န့ၣ် တမ့ၢ်လၢတီခိၣ်ရိၣ်မဲပှၤကသ့လၢၤဘၣ်, ဒီးအဝဲသ့ၣ်ကလဲၤသဒၣ်ကွံာ်ပှၤတစိၤသးန့ၣ်လီၤ. ဘၣ်ဆၣ်သနာ်က့ တၢ်လၢပကဘၣ်သ့ၣ်ညါတမံၤန့ၣ် လၢဟီၣ်ခိၣ်ပှၤလၢပအဲၣ်အီၤသ့ၣ်တဖၣ် မ့ၢ်လဲၤသဒၣ်ကွံာ်ပှၤဘၣ်ဆၣ်သနာ်က့န့ၣ်ဒီး ကစၢ်ယွၤလၢပဘါအီၤတဂၤန့ၣ် တလဲၤသဒၣ်ပှၤနီတဘျီဘၣ်. အဝဲကအိၣ်ဒီးပှၤ ဒီးကဆှၢဒံးပှၤန့ၣ် ကစၢ်ယွၤနကစၢ်ဒၣ်ဝဲအိၣ်ဒီးအတၢ်အၢၣ်လီၤအီလီၤလီၤတံၢ်လီၤဆဲး လၢလၢပှဲၤပှဲၤ, ဒီးအတၢ်အၢၣ်လီၤအီလီၤသ့ၣ်တဖၣ်န့ၣ်စ့ၢ်ကီးန့ၣ်ဒီး အိၣ်ဒီးပှၤတုၤမုၢ်မဆါတနံၤအံၤန့ၣ် ပကဘၣ်သ့ၣ်နီၣ်ထီၣ်အီၤတီဘိစ့ၢ်ကီးန့ၣ်လီၤ. ကစၢ်ယွၤတၢ်အၢၣ်လီၤအီလီၤလၢအမ့ၢ်ဝဲဒၣ် ယတလဲၤသဒၣ်နၤဘၣ်န့ၣ် မ့ၢ်တၢ်အၢၣ်လီၤအီလီၤလၢအပှၤဃုထၢသ့ၣ်တဖၣ် ဒီးမုၢ်မဆါတနံၤအံၤစ့ၢ်ကီး မ့ၢ်တၢ်အၢၣ်လီၤအီလီၤလၢကစၢ်ယွၤအၢၣ်လီၤအီလီၤတၢ်ဒီးပှၤစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်ဒီး ပကဘၣ်သ့ၣ်ညါလၢကစၢ်ယွၤအိၣ်ဒီးပှၤ ဒီးပကဘၣ်သ့ၣ်ညါလၢကစၢ်ယွၤန့ၣ် တလဲၤသဒၣ်ဒံးပှၤဒံးဘၣ်. ဒီးအန့ၣ်အဃိသတးန့ၣ်ဒီး ပတၢ်အိၣ်မူတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်စ့ၢ်ကီးန့ၣ်ဒီး အလီၢ်အိၣ်ဝဲဒၣ်လၢပကဘၣ်သူၣ်လီၤဆီလီၤအီၤလၢယွၤတၢ်အၢၣ်လီၤအီလီၤ လၢမ့ၢ်ဝဲဒၣ်ယတလဲၤသဒၣ်ဘၣ်နၤဘၣ်အဖီခိၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီဒ်န့ၣ်မ့ၢ်ဝဲဒၣ် ကစၢ်ယွၤတၢ်အၢၣ်လီၤအီလီၤခံထံၣ်တထံၣ်န့ၣ်မ့ၢ်ဝဲဒၣ် ယကအိၣ်ဒီးနၤ ဒီးယွၤတၢ်အၢၣ်လီၤအီလီၤလၢမ့ၢ်ဝဲဒၣ် ယကအိၣ်ဒီးနၤ, အခီပညီဒ်န့ၣ်မ့ၢ်ဝဲဒၣ် ယကလဲၤတၢ်ဒီးနၤ, ယကမၤတၢ်ဒီးနၤ, ယကတူၢ်တၢ်ဒီးနၤ, ယကသးခုဃုာ်ဒီးနၤစ့ၢ်ကီးန့ၣ်လီၤ. ကစၢ်ယွၤအိၣ်ဝဲဒၣ်လၢပပူၤ, ဒ်န့ၣ်အသိးယွၤအိၣ်ဝဲဒၣ်လၢပမဲာ်ညါ, ဒ်န့ၣ်အသိးယွၤအိၣ်လၢပလီၢ်ခံ, ယွၤအိၣ်လၢပကပၤ, ဒီးကစၢ်ယွၤအိၣ်ဝးတရံးပှၤထီဘိစ့ၢ်ကီးန့ၣ်လီၤ. ပှၤကွဲးလံာ်တဂၤစံးဝဲဒၣ်, ပှၤခရံာ်ဖိတဂၤအတၢ်သူၣ်ဂၢၢ်သးကျၢၤလၢအတၢ်အိၣ်မူအပူၤ, တၢ်အိၣ်ဒီးသးအတၢ်ဃူတၢ်ဖိးအနီၣ်ဝံာ်ခံန့ၣ် မ့ၢ်တၢ်သ့ၣ်ညါလၢယွၤအတၢ်အိၣ်ဒီးပှၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ် 1 မိၤၡ့အဆၢဒိၣ် 26 အဆၢဖိ 1 န့ၣ်ဒီး ပကထံၣ်ဘၣ်ဝဲဒၣ် ကစၢ်ယွၤစံးဘၣ်ဝဲဒၣ်စီၤအံၤစဲးလၢယအိၣ်ဒီးနၤ, ဒ်န့ၣ်အသိးဖဲလံာ် 2 မိၤၡ့အဆၢဒိၣ် 3 အဆၢဖိ 12 န့ၣ်ဒီး ကစၢ်ယွၤစံးဘၣ်ဝဲဒၣ်စီၤမိၤၡ့လၢယအိၣ်ဒီးနၤ, ဒ်န့ၣ်အသိးဖဲလၢလံာ်ယိၤၡူအဆၢဒိၣ် 1 အဆၢဖိ 5 စ့ၢ်ကီးန့ၣ်ဒီး ကစၢ်ယွၤစံးဘၣ်ဝဲဒၣ်စီၤယိၤၡူလၢယအိၣ်ဒီးနၤ, ဒီးဖဲလံာ်ယၡါယၤအဆၢဒိၣ် 43 အဆၢဖိ 2 စ့ၢ်ကီးန့ၣ်ဒီး ကစၢ်ယွၤစံးဘၣ်ဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ ယအိၣ်ဒီးနၤစ့ၢ်ကီးန့ၣ်လီၤ. ဒ်န့ၣ်အသိး တနံၤညါအံၤစ့ၢ်ကီး ကစၢ်ယွၤစံးဘၣ်ပဝဲသ့ၣ်တဖၣ်လၢယအိၣ်ဒီးနၤစ့ၢ်ကီးန့ၣ်လီၤ. တၢ်ကတိၤတထံၣ်အံၤန့ၣ်မ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤ လၢအတီဝဲလိၤဝဲ ဒီးအိၣ်ဂၢၢ်ကျၢၤဝဲတုၤမုၢ်မဆါတနံၤအံၤအဃိသတးန့ၣ်ဒီး ပကဘၣ်နာ် ဒီးပကသူၣ်လီၤသကိးပသးလၢယွၤအတၢ်အၢၣ်လီၤအီလီၤတထံၣ်အံၤအဖီခိၣ်စ့ၢ်ကီးန့ၣ်တက့ၢ်. ဒ်ကစၢ်ယွၤအိၣ်ဒီးစီၤမိၤၡ့ လၢအတၢ်လဲၤထုးထီၣ်ပှၤအံၣ်စရ့လးဖိသ့ၣ်တဖၣ်လၢကီၢ်အဲၤကူပတူး, ဒီးလၢအဝဲသ့ၣ်တဖၣ်အတၢ်ဟးဝ့ၤဝီၤလၢ ပှၢ်မုၢ်ကနၢအပူၤဒၣ်လဲာ်န့ၣ် ကစၢ်ယွၤအိၣ်ဒီးအဝဲသ့ၣ်တဖၣ်, ဒ်န့ၣ်အသိးကစၢ်ယွၤအိၣ်ဒီးစီၤယိၤၡူ လၢတၢ်ခီဂာ်ဝဲဒၣ်ထံကျိယၤဒ့ၣ်, ဒီးတၢ်နုာ်လီၤဆူကီၢ်တၢ်စံးပာ်အဆၢကတီၢ်န့ၣ်ဒီး ကစၢ်ယွၤအိၣ်ဒီးစီၤယိၤၡူ ဒီးပှၤဂီၢ်မုၢ်သ့ၣ်တဖၣ်, ဒ်န့ၣ်အသိးကစၢ်ခရံာ်စ့ၢ်ကီးအိၣ်ဒီးအပျဲၢ်အဘီၣ်သ့ၣ်တဖၣ်လၢအိၣ်မူအဆၢကတီၢ်, ဒီးတချုးလၢအဝဲက့ၤထီၣ်လၢမူခိၣ်ဘီမုၢ်ဒၣ်လဲာ်န့ၣ်ဒီး အဝဲစံးဘၣ်တဲဘၣ်တၢ် အပျဲၢ်အဘီၣ်သ့ၣ်တဖၣ်လၢ ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်စိၤကတၢၢ်အသိးန့ၣ်ဒီး, မ်ပကသူၣ်လီၤသကိးပတၢ်အိၣ်မူ လၢယွၤအတၢ်အၢၣ်လီၤအီလီၤ လၢအစံးဘၣ်ပှၤလၢယအိၣ်ဒီးနၤအဖီခိၣ်စ့ၢ်ကီးန့ၣ်တက့ၢ်. ကစၢ်ယွၤမ့ၢ်ကစၢ်လၢအကလုၢ်တီ, ဒ်လံာ်သးသယုၢ်တၢ်အဆၢဒိၣ် 3 အဆၢဖိ 23 စံးဘၣ်ပှၤအသိးန့ၣ်ဒီး, အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးအသိးန့ၣ်, ဒ်ကစၢ်ယွၤမၤတီအကလုၢ်ဒီးပှၤအသိးန့ၣ်, ပတၢ်အိၣ်မူစ့ၢ်ကီး ပကသူၣ်လီၤသကိးအီၤလၢယွၤအတၢ်အၢၣ်လီၤအီလီၤအပူၤန့ၣ်တက့ၢ်. ဖဲလၢပကဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်န့ၣ်ဒီး, ပကသ့ၣ်နီၣ်ထီၣ်ထီဘိ လၢကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤလီၤတံၢ်လီၤဆဲးလၢတလဲၤသဒၣ်ပှၤဘၣ်, ကအိၣ်ဒီးပှၤ, ဒီးဒ်အစံးတ့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ် အပှၤဃုထၢသ့ၣ်တဖၣ်အသိးန့ၣ်, တနံၤညါအံၤစ့ၢ်ကီးကစၢ်ယွၤစံးဘၣ်ပှၤလၢ ယတလဲၤသဒၣ်သုဘၣ်, ယကအိၣ်ဒီးသု, ဒ်န့ၣ်အသိးကစၢ်ခရံာ်စ့ၢ်ကီးစံးဘၣ်ပဝဲနၤယၤသ့ၣ်တဖၣ်လၢ ယအိၣ်ဒီးသုတုၤတၢ်စိၤကတၢၢ်အသိးန့ၣ်ဒီး, ပဝဲသ့ၣ်တဖၣ်စ့ၢ်ကီး ပတၢ်အိၣ်မူတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်န့ၣ်, မ်ပကသူၣ်လီၤသကိးအီၤလၢယွၤတၢ်အၢၣ်လီၤအီလီၤအပူၤစ့ၢ်ကီးန့ၣ်တက့ၢ်. တဟါညါအံၤတၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်အံၤ, မ့ၢ်တလၢတပှဲၤဘၣ်ဆၣ်သနာ်က့န့ၣ်ဒီး, မ်ယွၤသးမုၢ်စီဆှံကမၤလၢမၤပှဲၤန့ၢ်ပှၤ, ဒီးကဒုးနၢ်ပၢၢ်အါထီၣ်ပှၤစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲဒၣ်ဒီးကိးဒံနီၢ်ဂၤဒဲးစ့ၢ်ကီးတက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ပုၢ်ဒ့မုၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤ ကစၢ်အကလုၢ်ကထါန့ၣ်လီၤ. အခဲအံၤ ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်ဆၢကတီၢ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢသရၣ်မုၣ်အဲၣ်နီစၢ်မူ ဒီးဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဆိပကလုၢ်ထီၣ်တၢ်မၤဘူၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နအဲၣ်ဘၣ်ပှၤဒီးနဆိၣ်ဂ့ၤဘၣ်ပှၤဒီးနဟ့ၣ်ပှၤတၢ်အကျါန့ၣ် ဖံးဆၢက့ၤနၤဒုး ပၢ်ယွၤဧၢ, ဘၣ်သ့ၣ်ဒီးတလၢတပှဲၤဘၣ်. ဘၣ်ဆၣ်သနာ်က့ ပၢ်ဧၢ, ဝံသးစူၤဒီးတူၢ်လိာ်ဘၣ်ပတၢ်ဟ့ၣ်န့ၣ်တက့ၢ်. ပၢ်ယွၤဧၢ, ဒ်သိးမၤစၢၤဘၣ်စ့ၢ်ကီးပှၤလၢ အဟ့ၣ်မၤဘူၣ်မၤတီၢ်တၢ်လၢအလိၣ်သ့ၣ်တဖၣ် လၢကျဲကိးဘိဒဲးသ့ၣ်တဖၣ်မ့ၢ်ဂ့ၤ, ပှၤလၢဟ့ၣ်မၤဘူၣ်မၤတီၢ်တၢ်လၢ သ့ၣ်ဧိၤဖီဧိၤသ့ၣ်တဖၣ်မ့ၢ်ဂ့ၤ, ဒီးဟုသးတစှီၤမ့ၢ်ဂ့ၤ, တၢ်ဆံဆဲၣ်ပူတၢ်သ့ၣ်တဖၣ်, တၢ်သးဆိသ့ၣ်တဖၣ်မ့ၢ်ဂ့ၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါကသ့အီၤ, ပၢ်ယွၤဧၢ, ဆိၣ်ဒီးမၤစၢၤလၢ်ဘၣ်န့ၣ်တက့ၢ်. ပၢ်ဧၢ, ပတၢ်မၤဘူၣ်ခဲအံၤ ပာ်လီၤသးလၢနစုပူၤန့ၣ်လီၤ. ဝံသးစူၤဒီးဆိၣ်ဂ့ၤဒီးတူၢ်လိာ်ဘၣ်အီၤန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဘျုးဘၣ်က့ၤ ပသရၣ်မုၣ် ဒီးဖိမုၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး ဒီးပသရၣ်ဒီးသရၣ်ဒိၣ်သ့ၣ်တဖၣ် လၢကိးဒံကိးနီၢ်ဂၤဒဲးန့ၣ်လီၤ. တချုးလၢပလဲၤလၢတၢ်ထုကဖၣ်လၢပှဲၤဒံးဘၣ်ဒီး ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. စံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်န့ၣ်လီၤ. တဟါညါအံၤဒုး ယဆိကမိၣ်လၢ 2025 အပူၤန့ၣ် တၢ်စံၣ်တဲၤတဲလီၤလၢအဖုၣ်ကတၢၢ်, ဘၣ်ဆၣ် ပကဘၣ်အိၣ်မူထွဲအကီကတၢၢ် လၢကစၢ်အတၢ်အၢၣ်လီၤကျါလီၤ. အဃိတဘျီဘျီ ပဝဲသ့ၣ်တဖၣ် ဟ့ၣ်ခီဟ့ၣ်နီၤကစၢ်လၢတၢ်ဖးထီလီၤကွၢ်, ဘၣ်ဆၣ်ပကအိၣ်မူထွဲန့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ် ပကဘၣ်မၤလိအါထီၣ်အဃိန့ၣ် တဟါညါပူၤဒ့မုၢ် သရၣ်မုၣ်ဟ့ၣ်ခီဟ့ၣ်နီၤပှၤဖုဖုဖိလီၤ. ဘၣ်ဆၣ်မ့ၢ်တၢ်တခါလၢပကဘၣ်အိၣ်မူထွဲအီၤလၢပတၢ်အိၣ်မူဒီတစူၢ်ညါလၢပတၢ်အိၣ်မူဖးထီက့အဂီၢ်န့ၣ်လီၤ. အဃိန့ၣ် ပစံးဘျုးဘၣ်တဟါညါအံၤ ပဒူၣ်ဖိထၢဖိဒီးပှၤလၢအမၤသကိးတၢ်ကိးဂၤဒဲးစ့ၢ်ကီးန့ၣ်လီၤ. ပသးအိၣ်ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်ကိးဒံနီၢ်ဂၤဒဲး, တနံၤအံၤပှၤလၢအနုာ်လီၤတၢ်ထုကဖၣ်ထးသဝဲသ့ၣ်တဖၣ် ပစံးဘျုးဆိအဝဲသ့ၣ်, ဒီးတနီၤတဝံၤဒံးဘၣ် တုၤလၢဟါခီ 7 နၣ်ရံၣ် ဒီးပသးခု လၢပအိၣ်ဒီးခရံာ်တၢ်အိၣ်ဖှိၣ်တဖု ပှၤလၢအမၤသကိးတၢ်ခီဖျိတၢ်ထုကဖၣ်ကိးဂၤဒဲးဒီး တနံၤညါအံၤ အါထီၣ်ဆၢကတီၢ်နၣ်ရံၣ်အံၤ ဒီပုၢ်ဝဲၢ်လၢဟဲဒီးဘူၣ်သကိးဘါသကိးယၤကိးဂၤဒဲးန့ၣ်လီၤ. ဒီးတၢ်ဂ့ၢ်လၢပကသ့ၣ်နီၣ်ဘါထုကဖၣ်န့ၣ် ပအိၣ်ဒီးပဖိမုၣ်လၢအမ့ၢ်ဒၣ်မူကဲဘျုး လၢအမ့ၢ်ဒၣ်ဘုဒ့မုၣ်ဝါစ့ထံ အဖိဒိၣ်မုၣ်, အဝဲဒၣ်ထီၣ်တၢ်ဆါဟံၣ် လၢအဝဲကီဒုတုၤတဘျီန့ၣ်လီၤ. သ့ၣ်ညါလၢအဝဲဒၣ် အပသိၣ်ပူၤထံနုာ် ဒီးအဝဲပပသိၣ်ပူၤထံနုာ်လီၤတကးဒံးဘၣ် တဲဝဲဒၣ် ခီဖျိလၢပသိၣ်ထံနုာ်ဒီး အဝဲအကၠးကွၢ်သ့ၣ်တဖၣ်ဒၣ်လဲာ်တဂ့ၤဘၣ်အဃိ ကဘၣ်လဲၤပျးအသးလၢဝ့ၢ်တကူၣ်အိၣ်, ဘၣ်ဆၣ်ပမ့ၢ်ကွၢ်အဝဲသ့ၣ်အတၢ်အိၣ်သးဒုး ကလဲၤဒုးတမ့ၢ်တၢ်လၢအညီကဲၣ်ဆိးဘၣ်. အဃိတနံၤညါအံၤ တၢ်လၢအဂ့ၤန့ၢ်တၢ်ခဲလၢာ်န့ၣ် မ့ၢ်ဒၣ်ပကဘါထုကဖၣ်သကိး ဒီးကကဲထီၣ်တၢ်အုၣ်သးအဂီၢ်န့ၣ်လီၤ. ဒီးပကၠိကရၢၢ်ပူၤ အိၣ်ဒီးပဖိမုၣ်ဃံလၤ လၢမ့ၢ်ဒၣ် ယကိးမံၤတဘၣ်နီတဂၤ, ကိးန့ၢ်ယၤလၢဘ့ၣ်လူၤဘၣ် ဘ့ၣ်လူၤဘၣ်လီၤ အမံၤပှၢ်ပိာ်ခွါ အဝဲဒၣ်ထီၣ်တၢ်ဆါဟံၣ်စ့ၢ်ကီးလၢသီသံခိၣ် အဃိပသ့ၣ်နီၣ်ဘါထုကဖၣ် အတံၤဒ်အမ့ၢ်ဝဲဒၣ်လၢတံၤတနၢ်ထူ သ့ၣ်နီၣ်ဘါထုကဖၣ်စ့ၢ်ကီး လၢဖိမုၣ်ဖိဃံလၤအဖု လၢထီၣ်စ့ၢ်ကီးတၢ်ဆါဟံၣ်န့ၣ် ပကသ့ၣ်နီၣ်လၢတၢ်ထုကဖၣ်, ဒီးတနွံညါအံၤ ပဝဲဖိလံၤဒ်ခဲအံၤဒ်သ့ၣ်ညါအိၣ်ခံဂၤလံ, လၢခံန့ၣ်တၢ်ဒိးစံးဒိးဘျၢ, အဃိခဲမုၢ်ဆ့ၣ်တနံၤန့ၣ် ပဝဲသ့ၣ်တဖၣ်ခီဖျိလၢ တၢ်အိၣ်သး တၢ်ဆၢကတီၢ်ဖိ အိၣ်သးအဖီခိၣ်န့ၣ် ခီမုၢ်ဆ့ၣ်ပဖိသ့ၣ်တဖၣ်လၢကဒိးစံးဒိးဘျၢထံ လၢတနွံညါအံၤလၢမ့ၢ်လါလဲၣ်နွံန့ၣ် ပကမၤဆိတစဲး ပကမၤလၢဂီၤ 8 နၣ်ရံၣ်, အဃိသတးဟဲပကသိၣ်လိသုသၢသီ, အဃိန့ၣ် ပဒုးသ့ၣ်နီၣ်စ့ၢ်ကီး ပဖိသ့ၣ်တဖၣ်လၢကနုာ်လီၤတၢ်ဒိးစံးဒိးဘျၢ လၢတၢ်အၢၣ်လီၤတူၢ်လိာ်က့ၤကစၢ်ခရံာ်ကိးဂၤဒဲး ခဲမုၢ်ဆ့ၣ်ဂီၤ 8 နၣ်ရံၣ်, ကစၢ်ဒီးသိၣ်လိခဲဒုးလၢယအိၣ်ဒံးအိၣ်ဒံးခံဂၤဒံးလီၤ. အဃိပဖိပလံၤလၢအဲၣ်ဒိးဒိးစံးဒိးဘျၢထံ ပှၤတနီၤကဲဝဲဒၣ် December အလါလၢတၢ်ခုၣ်ဒံးမး အဲၣ်ဒိးဘျၢထံ, ယအဲၣ်ဒိးကစၢ်ဒၣ်ယဲဘျၢထံခါန့ၣ်တၢ်အိၣ်နီၤ, အဃိန့ၣ် ပဒုးသ့ၣ်နီၣ်ထီၣ်က့ၤ ဒီးတကးဒံးဘၣ် တနွံညါအံၤန့ၣ် မ့ၢ်ဒၣ်နွံလၢလါ November အဂီၢ်လၢခံကတၢၢ်တနွံအဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး ဒူၣ်ဖိထၢဖိကိးဟံၣ်ဒဲးတကးဒံးဘၣ်, အိၣ်စ့ၢ်ကီးဒီးတၢ်သ့ၣ်နီၣ်ဘူၣ်သ့ၣ်နီၣ်စီဆှံ ဒီးပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒၣ်ဒီး midnight service လၢ Sunday ပၢ်သ့ၣ်တဖၣ်တၢ်မၤလိကစၢ်ကလုၢ်ကထါ, တနံၤအံၤပၢ်သ့ၣ်တဖၣ်တၢ်မၤလိကစၢ် ပမၤလၢကၠိကရၢၢ်ပူၤလီၤ. ဝံၤဒီး တၢ်အိၣ်ဖှိၣ်ကတဲာ်ကတီၤန့ၣ် မ့ၢ်ချီ, ပအိၣ်ဝံၤဒီးအနၣ် 11 ခီ, ပဘၣ်တၢ်တီကြၢးမဲပှၤလၢ မိၢ်ဒီးပိာ်မုၣ်ကရၢသ့ၣ်တဖၣ်လၢ midnight service အဃိန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်လီၤ. ပတဲလီၤပှၤဟးတဘူၣ်ဘၣ် နာ်က့လၢတဘျီလၢပှၤဘါယွၤဖီၣ်ကီးဖးအါဖိညါ, ဒီးပဒီပုၢ်ဝဲၢ်လၢကဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လၢ line ဖီခိၣ်သ့ၣ်တဖၣ်စ့ၢ်ကီးန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ်မ့ၢ်တၢ်ဘိးဘၣ်သ့ၣ်ညါဆိ လၢ midnight service လၢ sweet December န့ၣ် ကမၤအီၤဖဲ အသီ 30 နၤ လၢမ့ၢ်နၣ်ရံၣ် 11 ခီ ပသ့ၣ်နီၣ်ဘါထုကဖၣ်သကိး, ဒီးတကးဒံးဘၣ် ပဝဲသ့ၣ်တဖၣ် ပတၢ်မၢလီၤ တနံၤညါအံၤ ပမၤန့ၢ်ဝဲသ့ၣ်တဖၣ်ခရံာ်အိၣ်ဖျဲၣ်, လီၤဆီဒၣ်တၢ် ပကစးထီၣ်မၤန့ၢ်အီၤလၢ 7 သီ, လၢပဝဲသ့ၣ်တဖၣ် နွံလၢကဟဲ 7 သီ ဟါခီ 2 နၣ်ရံၣ် ပဝဲသ့ၣ်တဖၣ် ပကလဲၤမၤန့ၢ်အီၤ, ဒီးန့ၣ်ဒ်ပကကွဲမုာ်ဝဲသ့ၣ်တတီၤ အဝဲသ့ၣ်ကမၤသၢသီ, သဝီအိၣ်သၢဘၣ်, ကဝဲဒၣ် အထဲပၢ်အလဲၢ်ပၢ်အီၣ်ပၢ်အဃိသတးန့ၣ် အဝဲသ့ၣ်ကမၤ 7 သီ 8 သီ 9 သီ, အဃိန့ၣ် ပသ့ၣ်နီၣ်ဘါထုကဖၣ် လၢခဲအံၤ December နုာ်လီၤဘျီန့ၣ် ပဝဲသ့ၣ်တဖၣ် ပကဘၣ် ဟးဒုးအိၣ်ဖျဲၣ်ခရံာ် လၢပှၤကိးဂၤဒဲးအပူၤတကးဒံးဘၣ် လၢပခရံာ်တၢ်အိၣ်ဖှိၣ်ပူၤစ့ၢ်ကီး ပသ့ၣ်နီၣ်ဘါထုကဖၣ် ဒီးပသ့ၣ်နီၣ်ဘါထုကဖၣ်စ့ၢ်ကီး လီၤလီၤဆီဆီလၢတလါညါအံၤ ဒူၣ်ဖိထၢဖိသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤဝဲဒၣ်အသိးန့ၣ် ဒူၣ်ဖိထၢလၢဘၣ်ကွၢ်ဆၢၣ်မဲာ်တၢ် ပသ့ၣ်နီၣ်ဘၣ်ညါဃံလၤဒီးဒူၣ်ဖိထၢဖိသ့ၣ်တဖၣ် လၢဖိခွါတဂၤ လၢကစၢ်ယွၤကိးက့ၤအီၤ ဘၣ်ဆၣ်ပထံၣ်အီၤသ့ၣ်ပာ်အသး ဒီးကစၢ်ဟ့ၣ်အီၤတၢ်ဂံၢ်တၢ်ဘါလီၤဆီ ပစံးဘျုး ဒီးတကးဒံးဘၣ်ဖိပလံၤတနီၤလၢ ဟဲဘါယွၤစ့ၢ်ကီး ပနာ်လၢအဝဲသ့ၣ်တဖၣ် ပှဲၤခွါကိၣ်ဆၢယံၤ က့ၤဆၢဟဲက့ၤတုၤလံ ပစံးဘျုးကစၢ်ဒိၣ်မး ဒီးပအိၣ်ဒီးပသရၣ်မုၣ်အဲၣ်ဝါ လၢလၢၢ်ဒိၣ်ပသရၣ်မိၤစဲး အဝဲဒၣ်စူးကွံာ်သး 25 သီဒီးအဖိမုၣ်သရၣ်မုၣ်ဆီဖှိၣ် စူးကွံာ်ကဒီးသးအဃိမိၢ်တဂၤအံၤ အဂီၢ်စ့ၢ်ကီးပသ့ၣ်နီၣ်ဘါထုကဖၣ် ဒီးတကးဒံးဘၣ် သရၣ်မုၣ်အ့စတၢ်အမိၢ် သ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ်စ့ၢ်ကီး ဒီးအဒိၣ်ကတၢၢ်ဒ်ပဝဲ ပထံပကီၢ်လီၤ. မၤကပဖိမုၣ်တဂၤတဲဝဲဒၣ် မုၢ်ယဲၢ်နံၤ ပမ့ၢ်လဲၤဝဲဒၣ်လၢ သရၣ်ဒိၣ်စဲက့ၤတၢ်သ့ၣ်နီၣ်သးကလၢပှၤပခံတဝး ဘၣ်ဆၣ်ဟဲတဲတဂီၤညါပတက့ၤလၢၤ တဲဝဲဒၣ်လၢသဝီတၢ်ဒုးကဲထီၣ်အဃိန့ၣ် သ့ၣ်ညါဘၣ်လၢတၢ်အိၣ်သးအခံ တၢ်ဆၢကတီၢ်ဘူးဒီးလၢပှၤကဃုထၢ vote ဘျီန့ၣ် ပထံၣ်ဘၣ်လၢ တၢ်ဒုးတၢ်ယၤသ့ၣ်တဖၣ်လၢစံးထီၣ်အဃိန့ၣ် လၢပဒီပုၢ်ဝဲၢ်လၢဘူးတလဲသ့ၣ်တဖၣ်မ့ၢ်ဂ့ၤ ဒီးက့ၤပဒီပုၢ်ဝဲၢ်တၢ်လီၢ်တနီၤလၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ ဒီးအဒိၣ်ကတၢၢ်ဒုး လၢပှၤလၢဘၣ်ကွၢ်ဆၢၣ်မဲာ်ဒီးကဘီယူၤတၢ်မၤတံာ်တာ်သ့ၣ်တဖၣ်စ့ၢ်ကီး ပသ့ၣ်နီၣ်ဘါထုကဖၣ် ဒီးတဟါညါအံၤ ပသးခုဒိၣ်မးလၢ ဒူၣ်ဖိထၢဖိလၢအိၣ်လၢသရိာ်စိမိပူၤမ့ၢ်လၢပှၤကိးဂၤဒဲး ဒီးပှၤလၢဟံးန့ၢ်တီကြၢးမဲမူဒါ ကိးဂၤဒဲး ဒီးတကးဒံးပှၤလၢအမၤဘူၣ်မၤတီၢ်သ့ၣ်တဖၣ် လၢဖိလံၤသ့ၣ်တဖၣ်လၢဟီၣ်ကဒုသ့ၣ်တဖၣ်အဂီၢ်မ့ၢ်ဂ့ၤ လၢခရံာ်တၢ်အိၣ်ဖှိၣ်တၢ်လိၣ်သ့ၣ်တဖၣ်ခဲလၢာ်ခဲဆ့ ပစံးဘျုးဘၣ် သုဝဲကိးဒ်နီၢ်ဂၤဒဲး လၢပဝဲသ့ၣ်တဖၣ် သုတၢ်မၤသကိး ဒီးပမၤသကိးဘၣ်ခရံာ် တၢ်အိၣ်ဖှိၣ်တဖုတၢ်ဖံးတၢ်မၤအဃိန့ၣ် မ့ၢ်တၢ်တခါလၢပအဲၣ်ဒိးဆၢဂ့ၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲကစၢ်ပှၤမုၣ်ကိးဒ်နီၢ်ဂၤဒဲး ဒီးတဟါညါအံၤပှၤလၢဘၣ်မူဘၣ်ဒါခဲလၢာ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ် ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ် ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဒီးကတၢ်ထုကဖၣ်အလၢပှဲၤဒုး ပှၤလၢကဆှၢပှၤတၢ်ထုကဖၣ်န့ၣ် မ့ၢ်ဝဲဒၣ် ပညါကျါပှဲၤမိၢ်န့ၣ်လီၤ. ဒီးအဆိန့ၣ်စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒ်သိးပဃ့တ့ၢ်အီၤအသိး ပတၢ်ဘူၣ်တၢ်ဘါတဘျီညါအံၤ လဲၤသးဂ့ၤဘၣ်. စံးဘျုးဘၣ်ကစၢ်ယွၤ စံးဘျုးဘၣ်စ့ၢ်ကီး ပုၢ်ဒ့မုၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါ မ့ၢ်ကပညါလၢကဆှၢပှၤလၢတၢ်ထုကဖၣ် ပစံးဘျုးဆိဘၣ်စၢၤအီၤ ဒ်သိးပစံးဘျုးဘၣ်စ့ၢ်ကီး ပဖံလၢဆှၢပှၤလၢတၢ်ဒ့မ့ၢ်ဂ့ၤဒီး ပုၢ်ဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤ ဒီးဖီၣ်န့ၢ်ပှၤစဲသ့ၣ်တဖၣ်မ့ၢ်ဂ့ၤ ဒီးပုၢ်ဒ့မုၣ် ဒီးသရၣ်မုၣ်သ့ၣ်တဖၣ်လၢ မၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ စံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အဒိၣ်အါဒိၣ်စံးဘျုးဘၣ်ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး လၢသရိာ်စိမိပူၤမ့ၢ်ဂ့ၤ ဒီးဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲး လၢ line ဖီခိၣ်ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ပစံးဘျုးဘၣ်အီၤဒိၣ်န့ၢ်မးန့ၣ်လီၤ. ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢခဲကဟ့ၣ်ပှၤလၢတၢ်ဆိၣ်ဂ့ၤအပျၢ်န့ၣ်လီၤ. ဒီးပကသးဝံၣ်တၢ်ထုကဖၣ်အဆၢကတီၢ်တဆၢ မ့ၢ်ဝံၤဒီး ပညါ ကျါပှဲၤမိၢ်ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပကဆီၣ်ထွဲအီၤလၢ ဒိကနၣ်စၢ်ဧၢ ဒီးပသရၣ်ဒိၣ်ကဟ့ၣ်ပှၤတၢ်ဆိၣ်ဂ့ၤအပျၢ်န့ၣ်လီၤ. လၢတၢ်တဖျၢၣ်ဃီ ပဃ့ဘါထုကဖၣ်သကိးယွၤ, လၢပှဲၤဒီးတၢ်အဲၣ်ပၢ်ယွၤလၢမူခိၣ်ဧၢ, ပစံးဘျုးနၤဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် နအဲၣ်ပှၤနစံးဆၢပှၤလီၤ. လၢပှဲၤဒီးတၢ်ဘျုးတၢ်ဖှိၣ် တၢ်ထူးတၢ်တီၤ တၢ်စိတၢ်ကမီၤ တၢ်လီၤလိၢ်လီၤလး တၢ်စီတၢ်ဆှံန့ၣ်လီၤ. မ်ပှၤကိးကလုာ်ဒဲး စံးဘျုးစံးထီၣ်ပတြၢၤက့ၤယွၤပကစၢ်အမံၤ လီၤစိာ်လီၤထီန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်နီၢ်မးလၢ 2025 နံၣ်အတီၢ်ပူၤ ပလဲၤခီဖျိဘၣ်ပှဲၤဒီးနဘျုးနဖှိၣ် နတၢ်ဆိၣ်ဂ့ၤ နတၢ်အဲၣ်ပှၤ စိာ်ဆှၢပှၤ ပပူၤဖျဲးဒီးတၢ်ကီတၢ်ခဲ တၢ်တြီမၤတံာ်တာ် တၢ်လ့တၢ်ပစီ အကလုာ်ကလုာ်အဃိ ပစံးဘျုးနၤဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် စးထီၣ်လၢ 2025 န့ၣ် ပတၢ်အိၣ်မူပလဲၤခီဖျိ ပဘၣ်ကွၢ်ဆၢၣ်မဲာ်ဘၣ်တၢ်အလွဲၢ်အါမံၤ နာ်သက့ဒီးနအိၣ်ဒီးပှၤ နဆှၢပှၤ တနံၤဘၣ်တနံၤ တသီဘၣ်တသီ ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤအဃိ သ့ၣ်ညါလၢ နံၤတနံၤအံၤ ဘူးဒီးကကျၢၢ်လံ ဒီးပကခီကဒီးဆူလါ 12 လါအတီၢ်ပူၤလံ. မ့ၢ်ဒၣ်နဘျုးနဖှိၣ်နတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, မ်နမံၤဘၣ်တၢ်ပာ်စီဆှံအီၤလီၤစိာ်လီၤထီန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, စံးဘျုးနၤဒိၣ်မးန့ၣ်လီၤ. ယနီၢ်ကစၢ်ဒၣ်ယဲ ယမ့တမ့ၢ်တၢ်နီတမံၤဘၣ်နာ်သက့ ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယဘၣ်ဃ့ကသွံၣ်ကညးတၢ်ဆူနအိၣ်န့ၣ်လီၤ. နမ့ၢ်တၢ်လၢတၢ်ပှဲၤအကစၢ်, နမ့ၢ်တၢ်တီတၢ်လိၤအကစၢ်, နမ့ၢ်တၢ်လီၤလိၢ်လီၤလးအကစၢ်န့ၣ်လီၤ. တူၢ်လိာ်ဒီးဒိကနၣ်ဘၣ်ယတၢ်ဃ့သ့ၣ်တဖၣ်လၢကတီၢ်ဒီနၣ်ရံၣ်အံၤ, မ့ၢ်တတုၤထီၣ်ဖျဲးခဲလၢာ်သနာ်က့ နမ့ၢ်တၢ်လၢတၢ်ပှဲၤလီၤ. နမ့ၢ်ယွၤလၢတ့လီၤပှၤကညီ, နမ့ၢ်ဟးဝ့ၤဝီၤတၢ်လၢဟီၣ်ခိၣ်ဒီတဖျၢၣ်ညါအံၤအပူၤန့ၣ်လီၤ. နထံၣ်ဒီးနသ့ၣ်ညါန့ၣ်လီၤ. တၢ်လီၤတူာ်လီၤကာ်အိၣ်ဖဲလဲၣ်ဖဲလဲၣ်န့ၣ် တအိၣ်တဒၢနမဲာ်ညါဘၣ်. ပနီၢ်ကစၢ်ဒၣ်ယဲလီၤ. ကဘၣ်ဃ့ထီၣ်ကိးထီၣ်တၢ်အဆိကတၢၢ်, ကစၢ်ကပျၢ်န့ၢ်ဘၣ်ယတၢ်ဂံၢ်စၢ်ဘါစၢ်, ယတၢ်လီၤတူာ်လီၤကာ်, ယတၢ်အၢတၢ်သီသ့ၣ်တဖၣ်န့ၣ်တက့ၢ်. ဝံသးစူၤ တြူာ်ကွံာ်ညိကွံာ်န့ၢ်ဘၣ်ယတၢ်ဒဲးတူၢ်တၢ်ဒဲးဘးလၢတြီကစၢ်တၢ်ဆိၣ်ဂ့ၤအကျဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ကတီၢ်ဒီနၣ်ရံၣ်အံၤ, သးအိၣ်ဃ့ထီၣ်တၢ်လၢပတၢ်အိၣ်ဖှိၣ်တဖုအံၤအဂီၢ်န့ၣ်လီၤ. ပသ့ၣ်ညါလီၤ. မ့ၢ်ဒၣ်နဘျုးနဖှိၣ်နတၢ်ဆိၣ်ဂ့ၤ, ခီဖျိလၢနအဲၣ်ဘၣ်ပတၢ်အိၣ်ဖှိၣ်အံၤ ဒိၣ်ထီၣ်ထီထီၣ်လဲၤထီၣ်လဲၤထီ, ဒီးပသ့ၣ်ညါအိၣ်ဝဲဂၢၢ်ဂၢၢ်ကျၢၤကျၢၤတုၤမုၢ်မဆါတနံၤအံၤအဃိ ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်ကစိာ်ကဖီထီၣ်က့ၤပတၢ်အိၣ်ဖှိၣ်တဖုအံၤ, ကစၢ်ကဒုးလဲၤထီၣ်လဲၤထီအီၤခါဆူညါလၢတၢ်ဖံးတၢ်မၤအပူၤ, သရၣ်ဒိၣ်ဒီး ပှၤလၢအဘၣ်ထွဲဒီးအီၤ သရၣ်စၢၤသ့ၣ်တဖၣ်မ့ၢ်ဂ့ၤ, သရၣ်သးစၢ်တဖၣ်မ့ၢ်ဂ့ၤ, ပခိၣ်ပနၢ်ကိးဒံနီၢ်ဂၤဒဲးလၢတၢ်ဖံးသကိးမၤသကိးတၢ်အပူၤ, ကပှဲၤဒီးတၢ်ဃူတၢ်ဖိးတၢ်နၢ်ပၢၢ်လိာ်သး, တၢ်အိၣ်ဖှိၣ်အံၤကဒိၣ်ထီၣ်ထီထီၣ်လဲၤထီၣ်လဲၤထီခါဆူညါအဂီၢ်, ပလိၣ်ဘၣ်ယွၤအတၢ်မၤစၢၤန့ၣ်လီၤ. ယွၤဧၢ, ပှၤလၢအအံးထွဲကွၢ်ထွဲ မၤစၢၤသ့မ့ၢ်ဒၣ်ယွၤပကစၢ်တဂၤဧိၤန့ၣ်လီၤ. ဃိစိာ်ဆှၢဘၣ်ပတၢ်အိၣ်ဖှိၣ်တဖုအံၤ, ပသ့ၣ်ညါပတၢ်အိၣ်ဖှိၣ်တဖုအံၤအိၣ်စ့ၢ်ကီးဒီးတၢ်အိၣ်ဖှိၣ်ဟံၣ်ဒူၣ်ခီထၢတဒူၣ်ဘၣ်တဒူၣ်န့ၣ်လီၤ. နဟ့ၣ်န့ၢ်သါအီၤလၢတၢ်ဖံးအီၣ်မၤအီၣ်အကျိၤအကွာ်တဂၤတမံၤတဂၤတမျိုး အကလုာ်ကလုာ်န့ၣ်လီၤ. နဆိၣ်ဂ့ၤတ့ၢ်လံအီၤ, နစိာ်ဆှၢတ့ၢ်လံအီၤ, နအံးထွဲကွၢ်ထွဲတ့ၢ်လံအီၤန့ၣ်လီၤ. ဆိၣ်ဂ့ၤအီၤ, စိာ်ဆှၢအီၤ, စိာ်ပာ်မူပာ်ဂဲၤ ဟ့ၣ်ခွဲးဟ့ၣ်ယာ်ဒံးအီၤဆူညါလၢတၢ်ဖံးအီၣ်မၤအီၣ်အပူၤ, ဒီးကမ့ၢ်ဟံၣ်ဒူၣ်ခီထၢသ့ၣ်တဖၣ်လၢမူ အဲၣ်ယွၤ, ပျံၤယွၤ, ပာ်ဒိၣ်ယွၤ, မၤလၤမၤကပီၤယွၤ, ဒိၣ်ထီၣ်ထီထီၣ်သကိးလၢသူၣ်လၢသး, စိာ်ကဖီထီၣ်က့ၤတၢ်အိၣ်ဖှိၣ်အသူးသ့အလၤကပီၤကသ့န့ၣ် ပလိၣ်ဘၣ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ကဆိၣ်ဂ့ၤဘၣ်ဟံၣ်ဒူၣ်ခီထၢကိးဒူၣ်ဒဲးလၢတၢ်အိၣ်ဖှိၣ်အပူၤ, တဂၤဘၣ်တဂၤဒိၣ်ကတၢၢ်တဒူၣ်တုၤလၢဆံးကတၢၢ်တဒူၣ် ကဘၣ်ဘျုးဘၣ်ဆိၣ်ဂ့ၤလၢယွၤထီဘိကသ့န့ၣ် မ့ၢ်ဒၣ်ပတၢ်ဃ့ထုကဖၣ်ဆၢဂ့ၤအဝဲသ့ၣ်တဖၣ်န့ၣ်လီၤ. ပၢ်သးဘိယွၤဧၢ, ပသးအိၣ်ဃ့ထီၣ်စ့ၢ်ကီးတၢ်လၢပတၢ်အိၣ်ဖှိၣ်အံၤ, ဒီးဝဲၤကျိၤသ့ၣ်တဖၣ်န့ၣ်လီၤ. ပသ့ၣ်ညါလၢမ့ၢ်ပိာ်မုၣ်ဝဲၤကျိၤသ့ၣ်တဖၣ်မ့ၢ်, ပၢ်ဝဲၤကျိၤသ့ၣ်တဖၣ်မ့ၢ်ဂ့ၤ, သးစၢ်ဝဲၤကျိၤ, ခါသးဝဲၤကျိၤလီၤ. ပသ့ၣ်ညါ ဒ့သ့ၣ်တဖၣ်အံၤ ဘၣ်လီၢ်ဘၣ်စးကစီဒီ, မ့ၢ်ဒၣ်နဘျုးနဖှိၣ်နတၢ်ဆိၣ်ဂ့ၤ, နစိာ်ဆှၢအီၤအဃိဒီး နအံးထွဲကွၢ်ထွဲအီၤ, လဲၤတၢ်ဘၣ်ဘျီးဘၣ်ဒါ ဘၣ်လီၢ်ဘၣ်စး, ဒီးမ့ၢ်စ့ၢ်ကီး ဒ့သ့ၣ်တဖၣ်လၢမၤလၤမၤကပီၤဘၣ်ကစၢ်, ကစၢ်ကဆိၣ်ဂ့ၤအီၤ, ပပိာ်မုၣ်ကရၢဝဲၤကျိၤခိၣ်နၢ်ကိးဒံနီၢ်ဂၤဒဲး, ယွၤကသူဒံးအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ယွၤကဟ့ၣ်အီၤတၢ်ခွဲးတၢ်ယာ်လၢလၢပှဲၤပှဲၤ, ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒိၣ်ကတၢၢ်တဂၤတုၤလၢဆံးကတၢၢ်တဂၤ, ကစၢ်ကဆိၣ်ဂ့ၤအီၤ တၢ်အိၣ်မူထီဘိတဘိယူၢ်ဃီကသ့န့ၣ် ပဒိးအးလီၤလၢယွၤကစၢ်အစုပူၤန့ၣ်လီၤ. ပၢ်သးဘိယွၤဧၢ, ပသ့ၣ်ညါလၢပိာ်မုၣ်ဝဲၤကျိၤစ့ၢ်ကီးအိၣ်ဒီး ကြူၤလွံၢ်ကြူၤလၢတၢ်ဖံးသကိးမၤသကိးတၢ် မိၢ်ခဲလၢာ် ကမ့ၢ်မိၢ်သ့ၣ်တဖၣ်လၢပာ်ဖှိၣ်ထီၣ်သးလၢသးတဖျၢၣ်ဃီ, ဒီးကရ့လိာ်မုာ်လိာ်ဘၣ်သး, ဒီးပာ်ဒိၣ်ယွၤ ဒ်အမ့ၢ်မိၢ်အသိး ပလီၢ်တူၢ်လီၤကာ်ကစၢ်ဘၣ်သးဒိၣ်မးန့ၣ်လီၤ. နသ့ၣ်ညါန့ၣ်လီၤ. ဟ့ၣ်ခွဲးဟ့ၣ်ယာ်အီၤ လၢတၢ်ရ့လိာ်မုာ်လိာ်သကိးသးဒီးယွၤအပူၤန့ၣ် ကမ့ၢ်မိၢ်သ့ၣ်တဖၣ်လၢပာ်ဖျါထီၣ် တၢ်အိၣ်မူလုၢ်လၢ်သကဲးပဝးလၢအဂ့ၤကတၢၢ်ကသ့န့ၣ် ပလိၣ်ဘၣ်စ့ၢ်ကီး ယွၤအတၢ်ဟံးစုနဲၣ်ကျဲသိၣ်လိဒုးနၢ်ပၢၢ်အီၤ, ဆိၣ်ဂ့ၤဒီးစိာ်ဆှၢအီၤ မိၢ်ဃီၤက့ၤအီၤဆူယွၤအတၢ်အဲၣ်န့ၣ်တက့ၢ်. ပၢ်တၢ်ဘီယွၤဧၢ, ပတၢ်အိၣ်ဃ့ထီၣ်စ့ၢ်ကီးတၢ်လၢ ပပၢ်ဝဲၤကျိၤသ့ၣ်တဖၣ်လီၤ. ပသ့ၣ်ညါပၢ်သ့ၣ်တဖၣ် လၢတၢ်အဲၣ်ဘၣ်ယွၤ ဟ့ၣ်လီၤသးမၤသကိးတၢ်, ဒီးအဝဲသ့ၣ်တဖၣ် ဂုာ်ကျဲးစၢးလီၤ. ကမ့ၢ်ဒ်ပၢ်စီၤအၤဘြၤဟၣ်အသိး, ကမ့ၢ်ဒ်ပၢ်စီၤအံၤစဲးစီၤယၤကိာ်အသိး, ဒီးကမ့ၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပာ်ဒိၣ်ယွၤဒီး ဒုးနဲၣ်က့ၤဖိလံၤသ့ၣ်တဖၣ်လၢတၢ်မ့ၢ်တၢ်တီကသ့န့ၣ် ဆိၣ်ဂ့ၤဘၣ်ပၢ်သ့ၣ်တဖၣ် တၢ်ရ့လိာ်မုာ်လိာ် တၢ်မၤလိသကိးကစၢ်ကလုၢ်ကထါ, ဒီးယွၤကဒုးဒိၣ်ထီၣ်ထီထီၣ်အီၤ, ယွၤကဟ့ၣ်ဘၣ်ပၢ်သ့ၣ်တဖၣ် တၢ်ခွဲးတၢ်ယာ်လၢလၢပှဲၤပှဲၤ, ကမၤလိမၤဒိးဘၣ်ယွၤကစၢ်ကလုၢ်ကထါ လၢတၢ်သဘျ့အပူၤကသ့န့ၣ် ပလိၣ်ဘၣ်ယွၤတၢ်မၤစၢၤ ဒီးပဒိးအးလီၤလၢကစၢ်ယွၤပကစၢ်စုပူၤန့ၣ်လီၤ. ပၢ်တၢ်ဘီယွၤဧၢ, ပတၢ်အိၣ်ဃ့ထီၣ်စ့ၢ်ကီးတၢ်လၢ ပသူၣ်ဘီၣ်သးစၢ် ပသရၣ်ဟ့ၣ်သးဒ်တၢ်ဘၣ်ထွဲဒီးသူၣ်ဘီၣ်သးစၢ်သ့ၣ်တဖၣ်, အဝဲတမ့ၢ်သရၣ်သဘျ့ဘၣ် အိၣ်ဒီးဟံၣ်ဒီးဃီလီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိလံၤသ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမၤဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤလၢလၢပှဲၤပှဲၤ, ဒီးတကးဒံးဘၣ် ကဆှၢဘၣ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢ ထူကျဲယွၤကျဲအဂ့ၤကတၢၢ်, ဖိမုၣ်ဖိခွါသ့ၣ်တဖၣ် ကယူးယီၣ်ပာ်ကဲအီၤ, ကပာ်ဒိၣ်အီၤ, ကဒိကနၣ်အကလုၢ်, ပလိၣ်ဘၣ်ယွၤအတၢ်သိၣ်လိဒုးနၢ်ပၢၢ် ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဟးဆှဲးတၢ်အၢတၢ်သီအက့ၢ်အဂီၤကိးမံၤဒဲး, ဒီးအးလီၤသးလၢယွၤပကစၢ်စုပူၤ, အိၣ်မူမၤအဂ့ၤကတၢၢ်, သူၣ်ဘူးဃီၤသးဆူယွၤအအိၣ်ကသ့န့ၣ်, သိၣ်လိဒုးနၢ်ပၢၢ်အီၤ, ဟံးစုနဲၣ်ကျဲအီၤ, ဆိၣ်ဂ့ၤဒီးစိာ်ဆှၢအီၤန့ၣ်တက့ၢ်. ပၢ်သးဘိယွၤဧၢ, ပတၢ်အိၣ်ဃ့စ့ၢ်ကီးလၢဖိမုၣ်ဖိခွါဆံးသ့ၣ်တဖၣ်အဂီၢ်လီၤ. ဒ်အမ့ၢ်ဖိသၣ်ဆံးသ့ၣ်တဖၣ် တနွံဘၣ်တနွံ မၤလၤမၤကပီၤဘၣ်ယွၤ, ပှဲၤဒီးတၢ်သူၣ်မံသးမုာ်သူၣ်ခုသးခု, ဒိၣ်မးပကွၢ်အီၤဃံဃံလၤလၤလီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢတၢ်မၤလိမၤဒိးအပူၤ, ကစၢ်ဟ့ၣ်ခိၣ်နူာ်လၢအဂ့ၤသးလၢအတိၢ်န့ၢ်တၢ်, ဒီးကစၢ်ကဟ့ၣ်အီၤတၢ်ကူၣ်သ့သ့ၣ်ညါတၢ်တူၢ်ဆါသးဖး, ဒီးတၢ်အိၣ်မူခါဆူညါကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢယွၤအဂီၢ်ကသ့န့ၣ်, ဆိၣ်ဂ့ၤဘၣ်ဖိမုၣ်ဖိခွါဆံးသ့ၣ်တဖၣ် ကိးဒံနီၢ်ဂၤဒဲးန့ၣ်တက့ၢ်. ပၢ်သးဘိယွၤဧၢ, ပတၢ်အိၣ်ဃ့ထီၣ်စ့ၢ်ကီးတၢ်လၢ ပတၢ်အိၣ်ဖှိၣ်အပူၤ အိၣ်ဒီးပှၤဘၣ်ကီဘၣ်ခဲသ့ၣ်တဖၣ်လီၤ. သုးလီၢ်သုးကျဲ လၢအနံၤတဖၣ်အနံၤလံ, ကစၢ်ကသူၣ်ကညီၤသးကညီၤဝဲသ့ၣ် ကတဲာ်ကတီၤတၢ်ဘျုးတၢ်ဆိၣ်ဂ့ၤလၢအဂီၢ်, ဒီးဒုးဘၣ်လီၢ်ဘၣ်စးက့ၤပထံပကီၢ်တဘ့ၣ်အံၤ, ဒီးအဝဲသ့ၣ်တဖၣ်က့ၤအိၣ်က့ၤဆိးဘၣ်က့ၤလၢအိၣ်ဆိးလီၢ်ကျဲ, ဖံးအီၣ်မၤအီၣ်ပှဲၤဒီးတၢ်သဘျ့ကသ့, ကသူၣ်ခုသးခုပှဲၤဂံၢ်ပှဲၤဘါဝဲအဂီၢ်, ပလိၣ်ဘၣ်ယွၤပကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဒီးသးကညီၤအံးက့ၤကွၢ်က့ၤအီၤ, ကဟုကယာ်အီၤန့ၣ်တက့ၢ်. ဖဲအိၣ်တပူၤလၢ်လၢ်, တနီၤနီၤစံၣ်မုၢ်ဟါဖျိလၢသုးခိၣ်ပှၢ်လၢ်ကျါ, တနီၤနီၤလၢပှၤထံပှၤကီၢ်, တနီၤလၢပှၤဒူပှၤသဝီ, တနီၤလၢခူပူၤဝ့ၢ်ပူၤလီၤ. အိၣ်ဖဲလဲၣ်ဖဲလဲၣ် နသ့ၣ်ညါန့ၣ်လီၤ. နမ့ၢ်ယွၤလၢအထံၣ်တၢ်တုၤကွၢ်တၢ်ဖျါလီၤ. ဆိၣ်ဂ့ၤအီၤ, အံးထွဲကွၢ်ထွဲအီၤ, ကဟုကယာ်အီၤန့ၣ်တက့ၢ်. ပပၢ်သးဘိစီဆှံယွၤပကစၢ်ဧၢ, ပတၢ်အိၣ်ဃ့ထီၣ်စ့ၢ်ကီးတၢ်လၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. ပနၢ်ဟူဘၣ်ဖိမုၣ်တဂၤ, ပလံၤမုၣ်ဖိတဂၤ ဘၣ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါလီၤ. တၢ်ဆူးတၢ်ဆါဒ်လဲၣ်ဒ်လဲၣ်န့ၣ် တမ့ၢ်တၢ်နီတမံၤလၢနမဲာ်ညါဘၣ်. နမ့ၢ်ကသံၣ်သရၣ်အဂ့ၤကတၢၢ်လၢအဂီၢ်လီၤ. နကထိဘၣ်မၤဘျါက့ၤအီၤ, ဒီးလၢပကစၢ်ယ့ၣ်ၡူးခရံာ်အမံၤအဃိန့ၣ် နကမၤဘျါက့ၤအီၤန့ၣ်တက့ၢ်. ပၢ်သးဘိယွၤဧၢ, ပတၢ်အိၣ်ဃ့စ့ၢ်ကီးတၢ်လၢ ပဒီပုၢ်ဝဲၢ်ခွါ နီၢ်ဃံလၤအဖုခဲလၢတၢ်ဆါဟံၣ်သီတံၢ်ခိၣ်န့ၣ်လီၤ. လၢတၢ်ဆူးတၢ်ဆါပှံၢ်ညီၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ကတဲာ်ကတီၤက့ၤကသံၣ်ကသီ တၢ်အီၣ်တၢ်အီအဂ့ၤကတၢၢ်လၢအဂီၢ်, ဒီးကတဲာ်ကတီၤက့ၤကသံၣ်သရၣ်မုၣ် လၢအံးထွဲကွၢ်ထွဲအီၤ, ကစၢ်ကဟ့ၣ်အီၤကသံၣ်သရၣ်မုၣ်သ့ၣ်တဖၣ်လၢတၢ်သူၣ်စူၤသးစူၤ တၢ်ကူၣ်သ့သ့ၣ်ညါ, ဒီးအဝဲန့ၣ်ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ဆူးတၢ်ဆါလၢမၤတံာ်တာ်အီၤတမံၤဘၣ်တမံၤစ့ၢ်ကီး, တမ့ၢ်တၢ်နီတမံၤလၢယွၤပကစၢ်အမဲာ်ညါဘၣ်. ယွၤဧၢ, နသ့ၣ်ညါန့ၣ်လီၤ. နကတိၤဘၣ်မၤဘျါအီၤ, ကတံာ်ကတီၤလၢဘၣ်တၢ်စူးကါအီၤသ့ၣ်တဖၣ် တမ့ၢ်တၢ်ဟဲခီဖျိလၢယွၤပကစၢ်အစိကမီၤ, ဒီးတုၤမ့ၢ်အီဝဲဆဲးဝဲဖှူဝဲတမံၤဘၣ်တမံၤ, ကဘျုးက့ၤဘျါက့ၤလၢပကစၢ်ယ့ၣ်ၡူးခရံာ်အမံၤအဃိ, တၢ်ဆါအံၤကဘျါက့ၤကသ့န့ၣ် ပလိၣ်ဘၣ်ယွၤပကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ပပၢ်သးဘိယွၤဧၢ, ပတၢ်အိၣ်ဃ့ထီၣ်စ့ၢ်ကီးတၢ်လၢ မုၣ်ကမဲဖိဃဲ ပှၤဖိယာ်ဖိ ပှၤအီၣ်တကုၤအီတလၢ လၢဟီၣ်ခိၣ်ဒီတဘ့ၣ်ညါအံၤအပူၤ ပသ့ၣ်ညါအိၣ်ဝဲဒၣ်အါမးလီၤ. ပတထံၣ်တသ့ၣ်ညါ လီၤတံၢ်လီၤဆဲးနီတဂၤဘၣ်. နာ်သက့ဒီးမ့ၢ်ဒၣ်နတၢ်ဘၣ်သ့သ့ၣ်တဖၣ်လီၤ. ဖဲအိၣ်တပူၤလၢ်လၢ်, ဖဲအိၣ်လၢထံတနၢၤကီၢ်တနၢၤမ့ၢ်ဂ့ၤ, ထံဂုၤကီၢ်ဂၤမ့ၢ်ဂ့ၤ, ကစၢ်ဧၢ, နထံၣ်ဒီးနသ့ၣ်ညါန့ၣ်လီၤ. သူၣ်ကညီၤသးကညီၤအီၤ, ကတဲာ်ကတီၤဘၣ်တၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်, ဒီးလုၢ်အီၣ်လုၢ်အီအီၤန့ၣ်တက့ၢ်. မ့ၢ်ပှၤမုၣ်ကမဲဖိဃဲသ့ၣ်တဖၣ်န့ၣ်လီၤ. လဲၤသဒၣ်အီၤတဂ့ၤ, ကဟုကယာ်ဒီးအံးက့ၤကွၢ်က့ၤအီၤန့ၣ်တက့ၢ်. ပဒိးအးလီၤလၢယွၤပကစၢ်စုပူၤန့ၣ်လီၤ. ပပၢ်သးဘိစီဆှံယွၤပကစၢ်ဧၢ, ပသးအိၣ်ဃ့ထီၣ်စ့ၢ်ကီးတၢ်လၢ ထံဒူၣ်ခီထၢလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတမံၤဘၣ်တမံၤသ့ၣ်တဖၣ်အဂီၢ်န့ၣ်လီၤ. ပတနီၤနီၤဘၣ်ကွၢ်ဆၢၣ်မဲာ်ဒီးဟံၣ်ဃီတဘၣ်လီၢ်ဘၣ်စး, တနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်အီကုအီပှဲၤသူၣ်ဖှံသးညီကအိၣ်စ့ၢ်ကီးဝဲဒၣ်န့ၣ်လီၤ. ပသ့ၣ်ညါလၢ မ့ၢ်ဒၣ်ယွၤအတၢ်ဘၣ်သ့သ့ၣ်တဖၣ်, ယွၤဟံၣ်ဒူၣ်ဃီထၢသ့ၣ်တဖၣ်န့ၣ်လီၤ. ယွၤကတုၤကျဲၤကတဲာ်ကတီၤဒုးဘၣ်လီၢ်ဘၣ်စးက့ၤဟံၣ်ဃီသ့ၣ်တဖၣ်, ကလဲၤတၢ်ဘၣ်ဘျီးဘၣ်ဒါကသ့အဂီၢ်, ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢပာ်ဒိၣ်ယွၤ အဲၣ်ယွၤ ပျံၤယွၤ, တတံာ်တန့ၢ်သးလၢယွၤ, အိၣ်မူဒ်တၢ်ဘၣ်ယွၤအသးကသ့န့ၣ်, ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီး ပာ်လီၤတၢ်အိၣ်မူလၢယွၤအပူၤ, ဒ်ပတၢ်ကစီၣ်ဟဲဝဲအသိး, ကမ့ၢ်ဒၣ်ဝဲသးအတၢ်ဂံၢ်တၢ်ဘါနီၢ်နီၢ်လၢပဂီၢ်ကသ့န့ၣ်, ပလိၣ်ဘၣ်ယွၤအတၢ်မၤစၢၤ ပဒိးအးလီၤဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်လၢယွၤပကစၢ်စုပူၤန့ၣ်လီၤ. ပၢ်သးဘိယွၤဧၢ, ပသးအိၣ်ဃ့ထီၣ်စ့ၢ်ကီးတၢ်လၢပဖံပဖုသူၣ်က့သးပှၢ်မုၢ်တံၢ်ပှၢ်တီၤသ့ၣ်တဖၣ်အဂီၢ်န့ၣ်လီၤ. နသ့ၣ်ညါန့ၣ်လီၤ. ဟီၣ်ခိၣ်ဒီတဖျၢၣ်ညါ ပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ် တအိၣ်တဒၢလၢနမဲာ်ညါဘၣ်. ကဟုကယာ်အီၤ, ကတိၢ်ကတွံတၢ်ဒီးအီၤ, ဟ့ၣ်အီၤသးတၢ်ဂံၢ်တၢ်ဘါနီၢ်ခိအဂံၢ်ဘါ, ပၢဒီးပၢၢ်ဆှၢအီၤန့ၣ်တက့ၢ်. ဒိးအးလီၤဆိကလၢနစုပူၤလီၤ. ပၢ်သးဘိယွၤဧၢ, ပသးအိၣ်ဃ့ထီၣ်တၢ်လၢလါတလါညါအံၤ, ဒ်အမ့ၢ်ပှၤလၢအိၣ်ဖျဲၣ်ဆၢက့ၤအလါသ့ၣ်တဖၣ် အတၢ်အိၣ်မူကလဲၤခီဖျိဘၣ်ကဒီးဆူမဲာ်ညါ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကချုးန့ၢ်ကဒီးက့ၤမုၢ်နံၤလၢအိၣ်ဖျဲၣ်ဆၢက့ၤအလီၢ်ကသ့, အဝီဘၣ်အဝီကသ့န့ၣ် ပလိၣ်ဘၣ်ယွၤပကစၢ်အတၢ်မၤစၢၤ, ဆိၣ်ဂ့ၤဘၣ်အီၤ, ဆိၣ်ဆှၢအီၤန့ၣ်တက့ၢ်. ပှၤလၢအိၣ်ဖျဲၣ်ဆၢက့ၤလၢလါတလါညါအံၤ, တဂၤဘၣ်တဂၤဒိၣ်ကတၢၢ်တဂၤတုၤလၢဆံးကတၢၢ်တဂၤန့ၣ်, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ဖှံသးညီကသ့အဂီၢ်န့ၣ် ပလိၣ်ဘၣ်ယွၤပကစၢ်တၢ်မၤစၢၤ, ပဒိးအးလီၤလၢယွၤကဆိၣ်ဆှၢအီၤန့ၣ်လီၤ. ပၢ်သးဘိယွၤဧၢ, ပသးအိၣ်ဃ့ထီၣ်စ့ၢ်ကီးတၢ်လၢ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မါ, ဟံၣ်ဖိဃီဖိလီၤမုၢ်လီၤမၢ်ဝဲသ့ၣ်တဖၣ်ဘၣ်အိၣ်လီၤတဲာ်ပှဲၤဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိ, ကစၢ်ဧၢ, ပှၤလၢအဒိးမံသူၣ်မံသးအီၤသ့မ့ၢ်ယွၤလီၤ. ပှၤလၢအမၤမံမၤမုာ်က့ၤသ့မ့ၢ်ဒၣ်ယွၤပကစၢ်လီၤ. မၤမံမၤမုာ်အသူၣ်အသး, ဒိးသူၣ်ခုသးခုအီၤ, ဟ့ၣ်က့ၤအီၤလၢသးအတၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ်တက့ၢ်. ပပၢ်သးဘိယွၤဧၢ, သးအိၣ်ဃ့ထီၣ်စ့ၢ်ကီးတၢ်လၢပတၢ်အိၣ်ဖှိၣ်ခိၣ်နၢ်သရၣ်သမါသရၣ်ဒိၣ်, ဒ်အတၢ်တိာ်အတၢ်မုၢ်လၢ်အတၢ်ကွၢ်စိအသိးန့ၣ်, ယွၤပကစၢ်ဧၢ, တအိၣ်တဒၢလၢနမဲာ်ညါဘၣ်. နကဆိၣ်ဂ့ၤအီၤ, နကဆိၣ်ဆှၢအီၤ, နကဒုးဒိၣ်ထီၣ်ထီထီၣ်ဘၣ်တၢ်ကူၣ်ထီၣ်ဖးလီၤတမံၤဘၣ်တမံၤ, လၢတၢ်အိၣ်ဖှိၣ်အပူၤ သုကျဲၤဝဲဆိကမိၣ်ဝဲတခါဘၣ်တခါ, တအိၣ်တဒၢလၢနမဲာ်ညါဘၣ်. နထံၣ်ဒီးနသ့ၣ်ညါလီၤ. မၤလၢပှဲၤန့ၢ်ဘၣ်အတၢ်ဆိကမိၣ်အတၢ်ကူၣ်ထီၣ်ဖးလီၤသ့ၣ်တဖၣ် တမံၤဘၣ်တမံၤန့ၣ်တက့ၢ်. နမ့ၢ်တၢ်ဘျုးတၢ်ဖှိၣ်အကစၢ်, နမ့ၢ်တၢ်လၢတၢ်ပှဲၤအကစၢ်လီၤ. တၢ်တအိၣ်တဒၢလၢနမဲာ်ညါဘၣ်. နကအံးက့ၤကွၢ်က့ၤဒီးဆိၣ်ဂ့ၤအီၤ. ပစံးဘျုးဘၣ်ကစၢ်လၢ ယွၤဟ့ၣ်န့ၢ်သးအီၤလၢ ဖိမုၣ်ဖိခွါခံဂၤ, ဟံၣ်ဖိဃီဖိမါသးဘိ, မ့ၢ်ပှၤသ့ၣ်တဖၣ်လၢ အဲၣ်ဘၣ်ယွၤအတၢ်သးခုကစီၣ် တၢ်ဖံးတၢ်မၤဟ့ၣ်လီၤသး, တူၢ်ဆါခီဆါသး, မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်လဲၣ်ဒ်လဲၣ် တကအုကစွါဘၣ်. တၢ်အိၣ်မူ တၢ်လဲၤခီဖျိဆူညါ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ဖိမုၣ်ဖိခွါခံဂၤစ့ၢ်ကီး ကစၢ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှၤလၢမၤယွၤအတၢ်မၤသ့ၣ်တဖၣ်န့ၣ် ယွၤကဆိၣ်ဂ့ၤဆိၣ်ဆၢအီၤ, လၢပတၢ်အိၣ်ဖှိၣ်အပူၤခိၣ်နၢ်ကိးဂၤဒဲး ကစၢ်ကဆိၣ်ဂ့ၤဆိၣ်ဆၢအီၤ ဒုးဒိၣ်ထီၣ်ထီထီၣ်အီၤ, ဒီးကစၢ်ကအိၣ်ဒီးကစၢ်ကဒုးကူၣ်သ့ဖးဘၣ်အီၤ, ကဖံးသကိးမၤသကိးဘၣ်တၢ်လၢအတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးကသ့အဂီၢ် ပလိၣ်ဘၣ်ယွၤအတၢ်ပၢဆှၢတၢ်အံးတၢ်ကွၢ်န့ၣ်လီၤ. ပၢ်သးဘိယွၤဧၢ, ပသးအိၣ်ဃ့ထီၣ်စ့ၢ်ကီးတၢ်လၢ တၢ်သးခုကစီၣ်အဂီၢ်, ပသ့ၣ်ညါလီၤဟီၣ်ခိၣ်ဒီတဖျၢၣ်တၢ်သးခုကစီၣ်သ့ၣ်တဖၣ်အံၤ အိၣ်ဝဲဒၣ်လၢလီၢ်အါကီၢ်အါဘ့ၣ်န့ၣ်လီၤ. ပသ့ၣ်ညါလၢခဝံစိခိၣ်နၢ်သရၣ်သမါသ့ၣ်တဖၣ် လၢတၢ်ဘၣ်ထွဲဒီးကီၢ်တဘ့ၣ်ဘၣ်တဘ့ၣ်န့ၣ် မ့ၢ်မူဒါလၢအဝဲသ့ၣ်တဖၣ်အဂီၢ်ဒိၣ်မး, ကစၢ်ကအိၣ်ဒီး ကစၢ်ကဆိၣ်ဂ့ၤအီၤ, ကစၢ်ကဒုးဒိၣ်ထီၣ်ထီထီၣ်အီၤ, ကယဲၢ်တၢ်လၢအကူၣ်ထီၣ်ဖးလီၤတုၤကျဲတမံၤဘၣ်တမံၤ လၢကီၢ်တဘ့ၣ်ဘၣ်တဘ့ၣ်အပူၤ, တၢ်အိၣ်ဖှိၣ်တဖှိၣ်ဘၣ်တဖှိၣ်ကဒိၣ်ထီၣ်ထီထီၣ်လဲၤထီၣ်လဲၤထီအဂီၢ်, ပလိၣ်ဘၣ်ယွၤပကစၢ်တၢ်ဆိၣ်ဂ့ၤဆိၣ်ဆၢအီၤန့ၣ်လီၤ. ဆိၣ်ဂ့ၤစ့ၢ်ကီး ပိာ်မုၣ်ဝဲၤကျိၤခိၣ်နၢ် လၢတၢ်ဖံးသကိးမၤသကိးတၢ်လၢကီၢ်တဘ့ၣ်ဘၣ်တဘ့ၣ်အပူၤ, တၢ်ဘၣ်ထွဲတုၤအိၣ်လိာ်သး, ကမ့ၢ်တၢ်ဘၣ်ထွဲလၢအမုာ် ဟဲစိာ်န့ၢ်အဝဲသ့ၣ်တဖၣ်လၢတၢ်သူၣ်ဖှံသးညီ တၢ်သူၣ်ခုသးခု တၢ်သူၣ်မံသးမုာ်ကသ့အဂီၢ်န့ၣ် ဆိၣ်ဂ့ၤဒီးဆိၣ်ဆၢအီၤန့ၣ်တက့ၢ်. ပၢ်သးဘိယွၤဧၢ, ပသးအိၣ်ဃ့ထီၣ်စ့ၢ်ကီးတၢ်လၢပဒီပုၢ်ဒီဝဲၢ် တနီၤနီၤလၢထံဂုၤကီၢ်ဂၤ ပတၢ်အိၣ်ဖှိၣ်ဒ်အမ့ၢ်စီၤတံသီတၢ်အိၣ်ဖှိၣ်သ့ၣ်တဖၣ်ကအိၣ်စ့ၢ်ကီး လၢထံဂုၤကီၢ်ဂၤလၢထံလီၢ်ထံဆၢကီၢ်ဆၢအိၣ်ဝဲဒၣ်အါမးလီၤ. တၢ်အိၣ်ဖှိၣ်သ့ၣ်တဖၣ် ခီဖျိလၢထံကီၢ်တဘၣ်လီၢ်ဘၣ်စးအဃိသတးဒီး လီၤမုၢ်ပြံပြါဝဲဒၣ်အိၣ်ဝဲ ပူၤဒူၣ်ပူၤဒူၣ်န့ၣ်လီၤ. အဃိဒီးကစၢ်နထံၣ်နသ့ၣ်ညါ အံးက့ၤကွၢ်က့ၤအီၤ ဆိၣ်ဂ့ၤဆိၣ်ဆၢအီၤ ဖဲအိၣ်တပူၤလၢ်လၢ်န့ၣ် မ့ၢ်ဒၣ်နဖိနလံၤသ့ၣ်တဖၣ်န့ၣ်လီၤ. သူၣ်ကညီၤသးကညီၤအီၤ ကတဲာ်ကတီၤန့ၢ်တၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ် တဒူၣ်ဘၣ်တဒူၣ်န့ၣ်တက့ၢ်. ပပၢ်သးဘိယွၤဧၢ, တၢ်လၢအလိၣ်ဒိၣ်ကတၢၢ်လၢတၢ်အိၣ်မူပူၤဟီၣ်ခိၣ်တဘ့ၣ်အံၤန့ၣ် တၢ်အဲၣ်တၢ်ကွံလီၤ. ဟ့ၣ်လီၤပှၤလၢတၢ်အဲၣ်တၢ်ကွံအလၢပှဲၤလၢဟံၣ်ဒူၣ်ခီတၢ်တဒူၣ်ဘၣ်တဒူၣ်အပူၤ, ပနီၢ်တဂၤဘၣ်တဂၤအပူၤန့ၣ်တက့ၢ်. ဘၣ်မနုၤအဃိလဲၣ်, ဟီၣ်ခိၣ်တဘ့ၣ်အံၤအၢထီၣ်သီထီၣ်ဒိၣ်မး, တုၤဒၣ်လဲာ်ဟံၣ်ဖိဃီဖိတဒူၣ်တဒူၣ်တဘၣ်လီၢ်ဘၣ်စး, ဒီးတၢ်ဘၣ်လိာ်ဖိးလိာ်သးတအိၣ်, ဒီးတၢ်အ့ၣ်လိာ်ဆိးက့လိာ်သ့ၣ်တဖၣ်အါထီၣ်ဂီၢ်ထီၣ်အိၣ်ဝဲဒၣ်အါမးန့ၣ်လီၤ. အဃိသးကညီၤဘၣ် ဟံၣ်ဒူၣ်ဃီထၢခရံာ်ဖိဟံၣ်ဖိလံၤပျဲၢ်ဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး, လူလီၤဘၣ်တၢ်အဲၣ်တၢ်ကွံအစိကမီၤလၢအဝဲသ့ၣ်တဖၣ်အပူၤ, လူလီၤစ့ၢ်ကီးတၢ်မုာ်စီဆှံအစိကမီၤလၢအဝဲသ့ၣ်တဖၣ်အပူၤဒီး ကဒိၣ်ထီၣ်အါထီၣ်စ့ၢ်ကီးလၢသူၣ်လၢသး, ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢပာ်ဒိၣ်ယွၤတတံၤတန့ၢ်သးလၢယွၤမူဒီးမၤလၤမၤကပီၤသကိးယွၤကသ့န့ၣ် ပလိၣ်ဘၣ်ယွၤအတၢ်မၤစၢၤလီၤ. သုတမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢဆိကမိၣ်လီၤအသးဒ်ယမၤယတၢ်ယအီၣ်ယတၢ်တဂ့ၤ. ပှၤလၢအဆှၢပှၤန့ၣ်မ့ၢ်ယွၤ, ပှၤလၢအအဲၣ်ပှၤကွၢ်ပှၤန့ၣ်မ့ၢ်ဒၣ်ယွၤလီၤ. ကသ့ၣ်ညါယွၤ, ကပာ်ဒိၣ်ယွၤ, ကပျံၤယွၤလၢအတၢ်အိၣ်မူပူၤကသ့ဝဲအဂီၢ်န့ၣ် ပလိၣ်ဘၣ်ယွၤအတၢ်ဟံးစုနဲၣ်ကျဲသိၣ်လိဒုးနၢ်ပၢၢ်အီၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပသ့ၣ်ညါလၢနအဲၣ်ပှၤနစိၤဆှၢပှၤ, တနံၤဘၣ်တနံၤပတၢ်အိၣ်မူ, မ့ၢ်ဒၣ်နဘျုးနဖှိၣ်နတၢ်ဆိၣ်ဂ့ၤလီၤ. မ့တမ့ၢ်လၢယွၤဘၣ်ဒီး ပကတုၤဆူတၢ်ဟးဂူာ်ဟးဂီၤလီၤ. ပသ့ၣ်ညါလၢနဟ့ၣ်ခွဲးဟ့ၣ်ယာ်ဒ်ပှၤဘီမုၢ်တၢ်သးခုကစီၣ်အနာ်တက့ၢ်. ပသ့ၣ်ညါလၢမ့ၢ်ဒၣ်နဘျုးနဖှိၣ်နတၢ်ဆိၣ်ဂ့ၤ နစိၤဆှၢအဃိဒီး လဲၤထီၣ်လဲၤထီဝဲဒၣ်န့ၣ်လီၤ. ဒ်လဲၣ်ဒ်လဲၣ် ဟံၣ်ဒူၣ်ခီထၢတဒူၣ်ဘၣ်တဒူၣ်န့ၣ် ကမ့ၢ်ဟံၣ်ဒူၣ်ခီထၢသ့ၣ်တဖၣ်လၢ ဒိၣ်ထီၣ်ထီထီၣ်သကိးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်ကသ့န့ၣ် ပလိၣ်ဘၣ်ယွၤအတၢ်မၤစၢၤစ့ၢ်ကီး သိၣ်လိဒုးနၢ်ပၢၢ်အီၤ ဒုးဒိၣ်ထီၣ်ထီထီၣ်အီၤန့ၣ်တက့ၢ်. ပၢ်သးဘိယွၤဧၢ, ပှၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ အိၣ်ဝဲဒၣ်အါမး, တနီၤနီၤဒီးသးသမူဘၣ်လီၤမၢ်ကွံာ်, တနီၤဘၣ်ကွၢ်ဆၢၣ်မဲာ်လီၤတၢ်ကီတၢ်ခဲ, တနီၤဘၣ်ကွၢ်ဆၢၣ်မဲာ်လီၤတၢ်သးဝံၣ်လီၤဒိန့ၣ်လီၤ. ပၢ်ယွၤဧၢ, မ့ၢ်ပှၤသ့ၣ်တဖၣ်လၢအဲၣ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဃိ သးကညီၤအီၤ, ကတဲာ်ကတီၤဘၣ်တၢ်ဘျုးတၢ်ဆိၣ်ဂ့ၤလၢအဂီၢ်အဂ့ၤကတၢၢ်, လၢအဝဲသ့ၣ်တဖၣ် ကအီၣ်ကုၢ်အီပှဲၤဘၣ်, ကသူၣ်ခုသးခု အိၣ်ဂံၢ်အိၣ်ဘါ, မူဒီးမၤဘၣ်ဒ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဘီမုၢ်တၢ်သးခုကစီၣ်အံၤကဒိၣ်ထီၣ်ထီထီၣ်ကလဲၤထီၣ်လဲၤထီ, ဒီးကဝၤက့ၤဟီၣ်ခိၣ်ဒီတဖျၢၣ်ညါအဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ပၢ်ယွၤဧၢ, တၢ်တသ့ဒီးနၤတအိၣ်ဘၣ်, နသ့တၢ်လၢာ်လီၤ. နလၢပှဲၤဒီးတၢ်စိတၢ်ကမီၤ တၢ်ဒိၣ်တၢ်ထီလီၤ. သူၣ်ကညီၤသးကညီၤဘၣ် နပှၤဂီၢ်မုၢ်ဒိၣ်ဆံပြံသွါခဲလၢာ် ဟီၣ်ခိၣ်ဒီတဖျၢၣ်ညါအံၤ ပၢက့ၤအီၤဆှၢက့ၤအီၤဒ်တၢ်ဘၣ်နသးန့ၣ်တက့ၢ်. ပပၢ်သးဘိစီဆှံယွၤပကစၢ်ဧၢ, ပသ့ၣ်ညါလၢ နအဲၣ်ပှၤ, နစိၤဆှၢတ့ၢ်လံပှၤ, ခါဆူညါပတၢ်အိၣ်မူပကလဲၤခီဖျိဘၣ် ဒ် ဒီးပသ့ၣ်ညါလၢပတၢ်အိၣ်ဖှိၣ်တဖှိၣ်အံၤ သးသမူသ့ၣ်တဖၣ် ဒိၣ်ထီၣ်အါထီၣ်ဝဲပှီၢ်ပှီၢ်လီၤ. ပနၢ်ဟူဘၣ်ပသရၣ်နီၢ်ကစၢ်ဒၣ်ဝဲ လၢပဖိမုၣ်ဖိခွါသ့ၣ်တဖၣ် ကစူၢ်က့ၤနာ်က့ၤကစၢ်, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢစူၢ်က့ၤနာ်က့ၤကစၢ်နီၢ်နီၢ်, ပာ်ဒိၣ်ယွၤနီၢ်နီၢ်, ဃုသ့ၣ်ညါယွၤအဘျုးအဖှိၣ်အတၢ်အဲၣ်, ဒီးမူဒီးမၤလၤမၤကပီၤယွၤ, ဒိၣ်ဆူၣ်ဒိၣ်ဘျၢအသးလၢတၢ်သးအိၣ်ဘၣ်ယွၤနီၢ်နီၢ်ကသ့, တၢ်နာ်ပကစၢ်ယ့ၣ်ၡူးခရံာ်နီၢ်နီၢ်ကသ့န့ၣ်, ဒ်ကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤအကစၢ်တဂၤအသိး, ဒီးလၢတၢ်စူၢ်က့ၤနာ်က့ၤအပူၤ, တၢ်အိၣ်မူခါဆူညါ ကမၤန့ၢ်အီၤကဲ ကပုၢ်ဒီးဒုၣ်ဒါ တၢ်လ့တၢ်ပစီ, ခါဆူညါတၢ်အိၣ်မူကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်ကသ့, ဆိၣ်ဂ့ၤဒီးဆိၣ်ဆၢအီၤ ဟ့ၣ်ခွဲးဟ့ၣ်ယာ်အီၤန့ၣ်တက့ၢ်. ပပၢ်တၢ်ဘိယွၤဧၢ, ပတၢ်အိၣ်ဖှိၣ်အံၤ တၢ်လၢ ထီၣ်တနွံညါအံၤ ပသ့ၣ်ညါလၢ ပကနုာ်လီၤကဒီးဆူ တၢ်ရ့လိာ်မုာ်လိာ်သးဒီးပကစၢ်ယ့ၣ်ၡူးခရံာ်အသွံၣ်န့ၣ်လီၤ. ဟံၣ်ဖိဃီဖိကိးဒူၣ်ဒဲးကသ့ၣ်ညါလီၤအသး လၢအမ့ၢ်ခရံာ်ဖိလံၤပျဲၢ်ဘီၣ်, ဒီးကသူပူၤဃီၤသး ဒီးကဟဲဒီးရ့လိာ်မုာ်လိာ်ဘၣ် ကစၢ်ယ့ၣ်ၡူးခရံာ်အသွံၣ်, ဒီးနုာ်လီၤအီၤလၢတၢ်သူၣ်ကဆှဲတၢ်သးကဆှီတၢ်တူၢ်သီသးရၤအပူၤကသ့, ဒီးကသ့ၣ်ညါလီၤတံၢ်လီၤဆဲး တၢ်နုာ်လီၤ ဘူၣ်စီဆှံတဘျီန့ၣ် အခီပညီအဂ့ၢ်အကျိၤန့ၣ် ကသ့ၣ်ညါဝဲလၢလၢပှဲၤပှဲၤကသ့အီၤန့ၣ် သိၣ်လိဒုးနၢ်ပၢၢ်အီၤ, ထိၣ်ဟူးထိၣ်ဂဲၤဘၣ်အသးအတၢ်ဆိကမိၣ်, ပျဲလီၤဘၣ်သးမုၢ်စီဆှံစိကမီၤမၤတၢ်လၢအဝဲသ့ၣ်တဖၣ်အပူၤတဂၤဘၣ်တဂၤ တဒူၣ်ဘၣ်တဒူၣ်န့ၣ်တက့ၢ်. ပပၢ်တၢ်ဘိယွၤဧၢ, ယနီၢ်ကစၢ်ဒၣ်ယဲလီၤ. ယဃ့ထီၣ်ကိးထီၣ်တၢ်လၢကတီၢ်ဒီးနၣ်ရံၣ်အံၤ, ယကလူၤသီၣ်ဒ်ပှၤသီပှၤလိၤလီၤ. ယလၢပှဲၤဒီးတၢ်ဂံၢ်စၢ်ဘါစၢ်န့ၣ်လီၤ. ယလီၤတူၢ်လီၤကာ်ဒိၣ်မးန့ၣ်လီၤ. နသ့ၣ်ညါန့ၣ်လီၤ. ယတၢ်သူၣ်အုးသးအုး တၢ်ကိၢ်တၢ်ဂီၤ တၢ်မဲာ်တံမဲာ်နိသ့ၣ်တဖၣ် ယပာ်ထီၣ်လၢပကစၢ်ယ့ၣ်ၡူးခရံာ်အလိၤ, ခီဖျိလၢယဒိးန့ၢ်ဘၣ်တၢ်ခွဲးတၢ်ယာ် ပှဲၤဒီးတၢ်သူၣ်ခုသးခုဒီး ယဟဲဒီးပာ်ထီၣ်ဘၣ် တၢ်သူၣ်အုးသးအုး တၢ်ကိၢ်တၢ်ဂီၤသ့ၣ်တဖၣ်လၢယွၤပကစၢ်ယ့ၣ်ၡူးခရံာ်အလိၤ. ယွၤဧၢ, ဝံစၢၤ ယတၢ်ဝံတၢ်ယိး, ကစၢ်ယ့ၣ်ၡူးခရံာ်လၢစိာ်ထီၣ်ကွံာ် ပတၢ်ဆူးတၢ်ဆါ ပတၢ်သူၣ်အုးသးအုး ပတၢ်ဘၣ်ယိၣ်ဘၣ်ဘှီတဂၤအံၤ မ်အမံၤကဘၣ်တၢ်မၤလၤမၤကပီၤလၢပတၢ်အိၣ်မူအစိၤစိၤအဃၣ်ဃၣ်န့ၣ်တက့ၢ်. ပၢ်တၢ်ဘိယွၤဧၢ, ပတမ့ၢ်ပှၤလၢပှဲၤပှဲၤဘၣ်, ပလၢပှဲၤဒီးတၢ်ဂံၢ်စၢ်ဘါစၢ်လီၤ. ပၢပှၤဆှၢပှၤ, ဟ့ၣ်ပှၤခွဲးယာ်, ဟ့ၣ်ပှၤတၢ်ဂံၢ်တၢ်ဘါ, ဟ့ၣ်ပှၤတၢ်အိၣ်ဆူၣ်အိၣ်ချ့, ဒုးမူပှၤဆူညါဒ်တၢ်ဘၣ်နသးန့ၣ်တက့ၢ်. ပတလၢတပှဲၤဘၣ်, ကွၢ်လၢကပာ်န့ၢ်ဘၣ်ပတၢ်ဂံၢ်စၢ်ဘါစၢ်, တူၢ်လိာ်ဒိကနၣ်ပတၢ်ဃ့ထုကဖၣ်, ပဃ့ခီဖျိပကစၢ်ယ့ၣ်ၡူးခရံာ် လၢအဲၣ်ပှၤ, အုၣ်က့ၤခီၣ်က့ၤပှၤတဂၤအမံၤ, ဒီးစိာ်ထီၣ်ပှၤ ပတၢ်ဒဲးဘးဆူတ့ၢ်ဖျၢၣ်တစုညါတဂၤန့ၣ်အလိၤအမံၤန့ၣ်လီၤ. တၢ်အဲၣ်ပၢ်ယွၤလၢမူခိၣ်ပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိ ပှၤနစၤရ့းဖိယ့ၣ်ၡူးခရံာ်လၢတၢ်သ့တၢ်လၢာ်အယွၤလၢအိၣ်ဒီးတၢ်အဲၣ်လီၤလၢပှဲၤ လၢတလဲၤသဒၣ်ပှၤဘၣ်, ဒီးလဲၤတၢ်ဒီးပှၤကိးဆၢကိးကတီၢ်ဒဲး တဟါညါအံၤ ပကပလၢၢ်ဘၣ်အီၤ လၢပတၢ်အိၣ်မူပူၤဟံၣ်ဒူၣ်ဃီဒီးကိးဒူၣ်ဒဲး, ဃုာ်ဒီးတဟါညါအံၤပှၤလၢအတီခိၣ်ရိၣ်မဲပှၤကိးဒူၣ်ဒဲး ဒီးကစၢ်ဖိမုၣ်ခွါသ့ၣ်တဖၣ် အဒိၣ်ကတၢၢ်ပဝဲယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢသရိာ်စိမိၤပူၤ Zoom meeting, Facebook Live Stream, YouTube, ယွၤတၢ်ဆိၣ်ဂ့ၤကလီၤဘၣ်လၢဖိမုၣ်မူကဲဘျုးလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ လၢဘၣ်ထီၣ်တဆါဟံၣ်, ယွၤအစိကမီၤကမၤဘျါက့ၤအဃုာ်ဒီး ဃံလၤအဖုလၢဘၣ်ကွၢ်ဆၢၣ်မဲာ်ဒီး ပှံၢ်ညီတၢ်ဆူးတၢ်ဆါ, ဃုာ်ဒီးယွၤအပှၤမုၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး ထံကီၢ်တၢ်ဟူးတၢ်ဂဲၤ တၢ်ဒုးတၢ်ယၤကိးဒံနီၢ်ဂၤဒဲးအလိၤ, အဒိၣ်အါပဝဲကစၢ်ဖိမုၣ်ဖိခွါလၢတဟါညါအံၤသုးဘူးသးလၢကစၢ်ခီၣ်ထံးမဲာ်ညါ, ဒီးပှၤလၢအနုာ်လီၤတၢ်ထုကဖၣ်ကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဒဲး ထူးထူးတီၤတီၤန့ၣ်တက့ၢ်.